ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ သရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူာ်ဒုးကဲဒၣ် 131 ကူာ်နၤနီၤ. တၢ် 131 ကူာ်တကူာ်န့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်ဘျီန့ၣ် တၢ်တဲသရၣ်ကၠီၤထ့တဂၤ ဖးဘၢကီးရၤ ဖးတီသိရၤ ဖးလၢၢ်ထံရၤ ဒီးကၠီၣ်ကလံၤမုၣ်တဂၤနၤ. အဝဲသ့ၣ်သ့ၣ်ယီၢ်န့ၣ် တၢ်တဲအပၢၢ်တုၤလၢက့ၤဆၢက့ၤဘၣ်ဃးလၢနီၢ်မုၣ်ဃံဝံၤဘျီန့ၣ် အဝဲသ့ၣ်လွံၢ်ဂၤယီၢ်န့ၣ် ထွဲထီၣ်ခီၣ်ဒီးအဝဲဟဲက့ၤနၤ. ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤဧၢ. ဟဲက့ၤဒီးလၢကျဲန့ၣ် တၢ်တဲဒၣ်ပှၤမ့ၢ်ဘၣ်ဃးလၢဖးတီသူန့ၣ် နံၤနီၢ်ကမူၣ် ကမူၣ်ကမူၣ်န့ၣ် ဟဲက့ၤလၢကျဲန့ၣ် အဝဲတဲယွၤ ဝဲနၤ တၢ်တဲမ့ၢ်ဘၣ်ဃးလၢနီၢ်မုၣ်ဃံဒီး ကဲဒၣ်ပိာ်မုၣ်မၢ ဒၣ်အံၤဒ် ပှၤမ့ၢ်ဘၣ်ဃးလၢနီၢ်ဂ့ၤ မ့ၢ်သ့ၣ်ညါလၢအကဲဒၣ်ပှၤပိာ်မုၣ်ဒီး မ့ၢ်သရၣ်ကၠီၤထ့မ့ၢ်တဃၣ်ညါကထွဲထီၣ်ဘၣ်က့ၤလၢတၢ်ချၢ မ့ၢ်ကဟးကသူၣ်ကသီဘၣ်ဒံးဧါ တၢ်အံၤဒ် သးဆိကမိၣ်ဒီးသးခိၣ်ကစၢ်ကုကစၢ်ကၠီနၤ တၢ်တဲအီၤ တဘျီဒီးဖးဘၢကီးကွၢ်တၢ်ဖးတီသူမ့ၢ်သးန့ၣ် ဒီးတၢ်တဲအီၤတီသူ ဒ်လဲၣ်ဒ်လဲၣ်ဂ့ၤဒ် ပှၤဂုၤပှၤဂၤထံၣ်ဒ်ထံၣ်လၢပိာ်ခွါနၤ, နသုနာ်က့သုထံၣ်လၢပိာ်ခွါ, ဘၣ်ဆၣ်သနာ်က့ မ့ၢ်ဘၣ်ဃးလၢသရၣ်မိၤထၣ်ဒီးဖါတံၢ်ဒီး ယဆိကမိၣ်န့ၣ်ကသ့ၣ်ညါတၢ်လီၤ. ဖးလၢၢ်ထံတၢ်တဲမ့ၢ်ဒီးတၢ်တဲအဝဲဒၣ်ပုၢ်ဒ့ဘုကိး, မ့ၢ်ဘၣ်ဃးလၢဖါတံၢ်မိၤထၣ်ဒီးသးဖါတံၢ်ဒီး တၢ်တမံၤမးနပာ်ဘံၣ်ပာ်ဘၢတန့ၢ်ဘၣ်, ယနာ်သပှၢ်ကတၢၢ်လၢအီၤဒီးသ့ၣ်ညါဝဲဒၣ်က့လီၤ တၢ်တဲအီၤ တဘျီန့ၣ်မ့ၢ်ဘၣ်ဃးလၢကၠီကလံၤမုၣ်န့ၣ် နံၤနီၢ်ကမူၣ် ကမူၣ်ကမူၣ်တမ့ၢ်ဘၣ် တၢ်တဲအီၤခွါသ့ၣ်ကၠီသ့ၣ်, အယဲၢ်မ့ၢ်ဘၣ်ဃးလၢနီၢ်မုၣ်ဃံတဂၤအံၤန့ၣ် မ့ၢ်အတၢ်အဲၣ်တီခွါအိၣ်လံဧါမ့ၢ် အဝဲသံကွၢ်န့ၣ် ဖးဘၢကီးဒီးဖးလၢၢ်ထံန့ၣ် ကွၢ်သးမဲာ်သၣ်ဘျါ, လၢကၠီကလံၤအဝဲဒၣ်သရၣ်ကၠီၤထ့ဒီး ဖးတီသူန့ၣ် ကွၢ်သးမဲာ်သၣ်ဘျါ, ဘျီဒီးပှၤတစံးဆၢနီတဂၤ, မ့ၢ်ဘၣ်ဃးလၢကၠီကလံၤမုၣ်နီၢ်တဲအီၤကဲ, မ့ၢ်ဘၣ်ဃးလၢနီၢ်မုၣ်ဃံအဒီး တၢ်အဲၣ်တီမ့ၢ်တအိၣ်နီတဂၤဒံးဘၣ်ဒီး ဘၣ်ဒီးသးဘၣ်စးအဲၣ်ထံၣ်ဧါသၢနၤ, ဒိၣ်ပိာ်မုၣ်ဂ့ၤတံၢ်ဒီးတဲဝဲ တဘျီန့ၣ် ဖးဘၢကီးကွၢ်ဂၤ အဲ တၢ်တဲ ဟဲ ဟဲ ပုၢ်ဒ့ ခွါ, ဒ်ဒ်မ့ၢ်ဘၣ်ဃးလၢနီၢ်မုၣ်ဃံတဂၤန့ၣ် အတၢ်တကြၢးလၢၤနၤဘၣ် တၢ်တဲအီၤ, အတၢ်တကြၢးလၢၤနၤဘၣ်ဒီးတမ့ၢ်ဘၣ် လၢနၤတကြၢးဘၣ်ဒီးနီၢ်မုၣ်ဃံဘၣ်, ဘၣ်မနုၤဃိနီၢ်မုၣ်ဃံန့ၣ် ကဲဒၣ်ပှၤသဒၢမုၣ်အိၣ်ဒၣ်သဝီလၢန့ၣ်တကပၤန့ၣ်, တမ့ၢ်ဒၣ်ပှၤကညီဒ်သိးနၤဘၣ်, အဃိန့ၣ်နၤန့ၣ် တမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဒ်သိးနၤယၤပှၤလီၤ, အဝဲဒၣ်ကဲဒၣ်လၢန့ၣ် သဝီသးပှၢ်ဖိမုၣ်အိၣ်လၢန့ၣ် အလီၢ်အလၤအိၣ်က့ၤ, နဲနမ့ၢ်ဒၣ်ပှၤကညီဝါဟီၣ်ခိၣ်ဖိကလီကလီဒ်သိးနၤပှၤယဲတဘၣ်လိၣ်မၤဘိတဂ့ၤ, တမ့ၢ်လၢပှၤကမၤနၤဘၣ် တၢ်တဲအီၤ ကၠီကလံၤမုၣ်တၢ်တဲအီၤဒီး တမၤပှၤဘၣ်န့ၣ်မ့ၢ် တၢ်တဲအီၤဘၣ်ကီး, ဘၣ်ဆၣ်သနာ်က့ဂ့ၤဒ် ဒ်လဲၣ်ဒ်လဲၣ်ဒ် ဘၣ်စးစးပၠးထံၣ်အသး, မ့ၢ်န့ၢ်ဒ်ဂ့ၤ မ့ၢ်တန့ၢ်ဘၣ်ဒီး ဘၣ်နီတမံၤဘၣ်, ပကစးစးပၠးသး မ့ၢ်န့ၢ်ဒီးတၢ်ဘူၣ်ဂ့ၤဧါ တၢ်တဲအီၤ တၢ်န့ၣ် ဖးလၢၢ်ထံကွၢ်ထီၣ်ဝဲဒၣ် ကၠီကလံၤမုၣ်မဲာ်သၣ်န့ၣ် တၢ်တဲအီၤပုၢ်ဒ့ ဒ်လဲၣ်ဒ်လဲၣ်မ့ၢ်ဘၣ်ဃးလၢနီၢ်မုၣ်ဃံဒီး တၢ်အဲၣ်တီခွါအိၣ်ဂ့ၤတအိၣ်ဂ့ၤဒီး ပတသ့ၣ်ညါလီၤတံၢ်ဘၣ်, ဘၣ်ဆၣ်သနာ်က့ဒ်ဒီး နခွါဖးဘၢကီးဒီး တဲနၤကန့ၣ်ဘၣ်လီၤမၢ်, ဘၣ်မနုၤနီၢ်မုၣ်ဃံဒီး ဒိၣ်ပိာ်မုၣ်ဂ့ၤန့ၣ် တၢ်အဲၣ်တီခွါဒီးကအိၣ်လီၤဒီး ဘၣ်မနုၤဃိမ့ၢ်အိၣ်နာ်သ့ၣ်တမ့ၢ်ပှၤတဲဖျါနၤဘၣ် တၢ်တဲအီၤ တလိၣ်ကနၣ်ဃုာ်ရ့ တမ့ၢ်တထံးတၢ်လၢနၤဘၣ် တၢ်တဲအီၤ ကၠီကလံၤမုၣ်န့ၣ် ကျဲၤကျါခိၣ်ကျဲၤ ဒီးမ့ၢ်န့ၣ်ဒ်လဲၣ်ဒ်လဲၣ်ဒီး ပမ့ၢ်တဲတဂၤဒီးကနၣ်ကိးဂၤဒဲးသ့ ပပျးသးခံအိၣ်ဒၣ်ဒီပုၢ်ဒီဝဲၢ် အိၣ်ဒၣ်ဒီသမူဒီသကိးတၢ်သ့တရၢအံၤလီၤ. ဘၣ်နီတမံၤဒီး ကအဲၣ်န့ၣ်သု ကအဲၣ်မ့ၢ်တအဲၣ်ဘၣ်ဒီး သးတကးညီဘၣ်တဲဝဲ. တဘျီန့ၣ်တဲပျးခီခီက့ၤခီခီန့ၣ် ပှၤဝဲက့ၤ က့ၤဒီးဝဲန့ၣ်တၢ်တဲဒၣ် ကဘၣ်ဒီးဖဲန့ၣ်တဖျၢၣ်ဖိန့ၣ်နၤ ပှၤဖဲန့ၣ်တတူၢ်လီၤန့ၣ် တၢ်ခံးလီၤညါယိာ်နၤ တၢ်ခံးလီၤဖဲန့ၣ် တၢ်တဲဒ်သိးမုၢ်တၢ်ကပီၤန့ၣ်လီၤမၢ်လီၤ ခံးနာ်က့တမ့ၢ်ဒ်သိးလၢခံးကွံကဲန့ၣ်တမ့ၢ်ဘၣ် ကဘၣ်ဒီးမုၢ်ဃ့ၢ်လီၤဖးထီဒ်သိးလၢလူၤဆ့မါဆ့န့ၣ်နၤဧၢ, ဝ့ၢ် တဘျီန့ၣ်မ့ၢ်ဘၣ်ဃးလၢဖးတီသူကွၢ်ထီၣ်တၢ်ကလံၤကျါ ကလံၤလီၤဖီလီၤဒၣ် အိၣ်ဒီးမုၢ်ခံးလီၤညါဆွံ တၢ်မ့ၢ်မတၤဒုးကကဲထီၣ်သးတမံၤဒီးလဲၣ်နၤ တဘျီန့ၣ်ဒီးဖးဘၢကီးကွၢ်ထီၣ်အၢဒီး ဖီလီၤ ပယမုၢ်ဒီးမုၢ်တၢ်ကပီၤဒံးဖးထီညါဒီး မၤဒုးမၤဒါ ဖဲတဖျးမဲာ်တီၢ်ပူၤဒီး မုၢ်ခံးလီၤညါဆွံ မ့မ့ၢ်ကၠီဝဲဒၣ် ပတဲမး ဖးလၢဃံအီၤဖးလၢထံအီၤဒ်န့ၣ် တၢ်မူခိၣ်ကစူၤတမ့ၢ်ဝဲလဲၣ်နၤ ကွၢ်လၢအပိၢ်ဒီးတၢ်တမ့ၢ်ဒီးတၢ်အၢမူခိၣ်ကစူၤမၢဒၣ် တဘျီန့ၣ်ကၠီကလံၤမုၣ်ယီၤထီၣ်ကွၢ်ကွၢ်ဃဲဃဲအၢ မ့ၢ်ဒီးတၢ်ယုၢ်မုၢ်ဝဲတၢ်ဟါ ကၠီ ခွါသ့ၣ် သရၣ်ကၠီထ့န့ၣ်ကွၢ်တၢ်ဘျါဘျါ သရၣ်ကၠီထ့န့ၣ်ကျဲၤကျါခိၣ်ကျဲၤ ကျဲၤကျဲၤ တၢ်တခါဒ်တမ့ၢ်ဒ်သိးတၢ်ယုၢ်မုၢ်ဘၣ်တၢ်တဲအီၤကၠီဒဲး ဘၣ်ဆၣ်သနာ်က့ဘၣ်ဟဲကဲထီၣ်သးလၢ တၢ်အၢတၢ်သီအကၠိလၢအဆူၣ်တကလုာ်လီၤ တၢ်မဒ်လဲၣ်တကလုာ်လၢတဲလီၤတံၢ်တဘၣ်တဘၣ် တဲဒီးကတၢၢ်န့ၣ် ကလံၤအူဒီးဃူ ကလံၤအူဒီးဃူန့ၣ် တၢ်တဲဒ်သိးအဝဲနၢလၢဖီကၠိနၤဧၢ, အဝဲနၢဃာ်နၢ အဝဲနၢမုၢ်ကဖီ ကဖီကဖီတယၤပူၤန့ၣ် လၢတၢ်ဃၢၤပူၤန့ၣ် တဘိးတယံၤန့ၣ် တၢ်သီၣ်ပြီပြးပြီပြးဒီး ဖးဘိကိးတၢ်မ့ၢ်ဘၣ်ဒီးပှၤဟဲသီၣ်ဧါ, တဲပီကတၢၢ်ဒီး စံၣ်ကသူနီၢ်ကသ့ၣ် စံၣ်ကသူတချုး ယၤဖိန့ၣ် ပာ်ဒီးလၢတၢ်ပိာ်မုၣ်တဖှဲးနၤဧၢ, တၢ်ပိာ်မုၣ်တဖှဲးန့ၣ် အိၣ်လွံၢ်ဂၤယဲၢ်ဂၤဃုဂၤယဲၢ်နၤဧၢ တဘျီန့ၣ် အဝဲဟဲထီၣ်န့ၣ် အဝဲထံၣ်ဝဲသရၣ်ကၠီၤထ့ဒီးပှၤန့ၣ် အဝဲဖုၣ်မၤဆၢဖုဒီး ဝ့ၢ်, ဒီးဘျီတဲအီၤ ကၠီၤသ့ၣ်, နသုကဲမတၤတဂၤလဲၣ်, ဒီးနသုဟဲလီၤဖဲတၢ်လီၢ်တၢ်ကျဲဟးန့ၢ်တၢ်လီၤ. မ့မ့ၢ်ဖးလၢထံအကွၢ် ကဲတၢ်တဲအီၤဒ့မုၣ်, ပဟဲလီၤဖဲတၢ်လီၢ်တၢ်ကျဲဝဲဒ်န့ၣ်လၢကျဲလၢကျါဒီး ပတယာ်တဘၣ်ယၤတၢ်တဲဝဲ, အံၤဒီးတဖျါမ့ၢ်ဒီး ပဟဲပၢၢ်ထီၣ်ဖဲအံၤ, ကွၢ်ဒီးတၢ်ကိၢ်တၢ်ဃၢၤဒီး ပတယာ်တၢ်တဘၣ်က့ၤ, တမ့ၢ်ပဟဲလီၤလၢနသုတၢ်လီၢ်တၢ်ကျဲ ပဟဲန့ၢ်ဆူၣ်မ့ၢ်ဘၣ် တၢ်တဲအီၤဒ့မုၣ် ဝံသးစူၤလီၤ. ဒီးတၢ်တဲအီၤကၠီ, ပတၢ်လီၢ်တၢ်ကျဲသ့ၣ်တဖၣ်ဒီး ပှၤမုၢ်ဆ့ၣ်မုၢ်ဂီၤဒီး ဟဲတတုၤက့ၤတတုၤကကြီဘၣ်. အဃိန့ၣ်ဘၣ်ဒီးသုဟဲလီၤတုၤဒီး သုတၢ်ဘူၣ်တၢ်ဝံလီၤ. ဒ်လဲၣ်ဒ်လဲၣ်ဂ့ၤဒီးကဲ, က့ၤပၠးသးခံ လၢန့ၣ်သးကက့ၤတဲကျၢကက့ၤဝဲဒၣ်လၢဖံဖးဒိၣ်အအိၣ်. ဖးလၢထံတၢ်တဲအီၤဒ့မုၣ်, လဲၤတသ့ဘၣ်, တမ့ၢ်ပဟဲလၢပအဲၣ်ဒိးလဲၤမၤတ့ၤတၢ်သုပှၤဒူဖိတဝီဖိနသုတမ့ၢ်ဘၣ်. ပတၢ်လဲၤတၢ်က့ၤအိၣ်ဃိဒီး ပဟဲဖၠးဘၣ်ဖဲတၢ်ဘၢၣ်စၢၤတၢ်လီၢ်. အဃိန့ၣ် ပတလဲၤထံၣ်လိာ်သးလၢနဖံဖးဒိၣ်ဘၣ်, ပကက့ၤလီၤတဝဲ. တၢ်မ့ၢ်နကတီၢ်န့ၣ် တၢ်မ့ၢ်တၢ်တဲအီၤ အါကၠီ, တသ့ဘၣ် နဘၣ်က့ၤပၠးပခံတဝဲ. တဲကတၢၢ်န့ၣ် တၢ်ကသွံလၢညါဃူ, အဝဲသ့ၣ်န့ၣ် နၢဘၣ်ကဒီးလၢ ဖီအကၠိနၤဧၢ, အနၢဆူၣ်ဒိၣ်န့ၢ်အလီၢ်ဒဲးနၤဧၢ, လဲၤမၤနၢမူ, နၢမူနၢမူနၤဧၢ, တဘျီန့ၣ် တၢ်တဲတၢ်ပိာ်မုၣ်သ့ၣ်န့ၣ် ကွၢ်မဲာ်သၣ်ဃဲးဃဲး ကဲတီကဲခွါမုၣ်, က့ၤတခီ, တၢ်တဲကတၢၢ်န့ၣ် တၢ်တဲဒၣ်, အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤ တၢ်ပိာ်မုၣ်လွံၢ်ဂၤယဲၢ်ဂၤန့ၣ် ဃၣ်ဂီၤသးဒီးက့ၤ, က့ၤဒီးန့ၣ် တၢ်တဲဝဲမ့ၢ်သရၣ်ကၠီၤထ့ဧါ, ဖးဘုကိးဧါ, ဖးတီသိးဧါ, ဖးလၢထံဧါဒီးကၠီကလံၤမုၢ်ဧါ, အဝဲသ့ၣ်သ့ၣ်ယဲၢ်န့ၣ် ဒ်သိးမံသပ့ၤဘၣ်သးဒ်သိးတနီၣ်သူၣ်တနီၣ်သးဘၣ်, ဒ်သိးနီၣ်သးလၢခိတကုာ်လၢပျုၤတကုာ်ယဲၢ်န့ၣ်, ဒ်သိးဒီးတၢ်မၤကဒါမဲာ်သၣ်ဒ်သိးတၢ်မၤသးပ့ၤနီၣ်တကၠိၣ်ကၠိၣ်နၤ, တဘျီန့ၣ် အဝဲသ့ၣ်ယဲၢ်န့ၣ် တၢ်တဲဝဲပျၢ်ထွဲတၢ်ပိာ်မုၣ်လွံၢ်ဂၤယဲၢ်န့ၣ်အခံန့ၣ်, တဘျီက့ၤ က့ၤက့ၤတပျၢ်ဖိန့ၣ် တၢ်လဲၤဆူ တဘျီန့ၣ် ပှၤအဝဲသ့ၣ်သ့ၣ်န့ၣ် ဝဲနီၢ်သးကဒၢကဒၢန့ၣ် တလီၤတံၢ်ဘၣ် ဒ်သိးလၢတၢ်မံမီၢ်အပူၤယဲၢ်န့ၣ်နၤဧၢ, အဝဲလဲၤလဲၤပျၢ်ဖိန့ၣ် တုၤလီၤလၢပှၤသဝီတဖျၢၣ်နၤ, သဝီတဖျၢၣ်န့ၣ် တၢ်တဲတမ့ၢ်လၢသဝီဒီးဖးဒိၣ်ဒီးထဲန့ၣ်တၢ်ဘၣ်, ဖဲသဝီတဖျၢၣ်အပူၤန့ၣ် သဝီအပိၢ်န့ၣ် အိၣ်ဒၣ်ဒ်သိးဝၤလိကိစတၢ်နၤဧၢ, ပှၤဟံးန့ၢ်ဆီရဲၣ်သးညါဒ်သိးဝၤလိကိန့ၣ် အိၣ်ညါတဖျၢၣ် တဖျၢၣ်ဖျၢၣ် ပှၢ်ပှၤဟံးဒိၣ်ကျိၤသွါလဲၤလဲၤနၤ တၢ်တဲဝဲဒၣ်, ပှၤဟံးန့ၣ် ပှၤတဲတၢ်ဂ့ၤမး, တဘျီမ့ၢ်ဖဲတၢ်ခၢၣ်သးန့ၣ် အိၣ်ဒီးတၢ်ပျီဖးလဲၢ်တဘ့ၣ်, ဖဲတၢ်ပျီဖးလဲၢ်တဘ့ၣ်န့ၣ်ဒီးအခၢၣ်သးန့ၣ် အိၣ်ဒီးတၢ်သူၣ်ထီၣ်ကဒီးဖဲန့ၣ်တဖျၢၣ်, တၢ်သူၣ်ထီၣ်ကဒီးဖဲန့ၣ်တဖျၢၣ်န့ၣ် တဘျီန့ၣ် အဝဲသ့ၣ်န့ၣ်လဲၤလီၤပၠးဝဲတၢ်ပိာ်မုၣ်သ့ၣ်တဖၣ်န့ၣ်အခံန့ၣ်, လဲၤလီၤ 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 လဲၤလီၤန့ၣ် တုၤလီၤဖဲသဝီခၢၣ်သးနၤ, တုၤလီၤဖဲသဝီခၢၣ်သးန့ၣ် ကွၢ်ဒီးဖဲတၢ်ခၢၣ်သးဖဲတၢ်သူၣ်ဒီးလီၢ်လီၢ်ဆ့ၣ်နီၤအခိၣ်န့ၣ်, ဖျးလၢဖံသးပှၢ်တဂၤနၤဧၢ, ပှၤဖံသးပှၢ်န့ၣ် တၢ်တဲအခိၣ်သၣ်ဃံဆူၣ်ဒီးဝၤဟၢ ဆ့ၣ်နီၤလၢကျဲထဲခိၣ်နၤ, မဲာ်သၣ်ချံပူၤန့ၣ် အိၣ်ညါဂီၤဃူလၢနၤ, ဝဲမဲာ်သွံးခီသွံးတက့ၢ်လၢၤဘျီ ကွၢ်ဒီးလၢဆ့ကူဆ့ကၤဒ်သိးပှၤကညီလၢညါလၢပျၢၤသီတၢ်ဆ့ကူဆ့ကၤသ့ၣ်တဖၣ်န့ၣ်, တဘျီန့ၣ်မ့ၢ်ဘၣ်ဃးလၢနၤဒ့ခံဒ့ကၠိပြံ တကဲထိၣ်နီၤယလၢနၤဧၢ, အဝဲကၠီဒီးဘီနီၣ်ထီးသူသူတဘိနၤ, အိၣ်နၤ, တဘျီန့ၣ်ဝဲသ့ၣ်က့ၤလီၤတုၤန့ၣ်, တဘျီန့ၣ်မ့ၢ်ဘၣ်ဃးလၢတၢ်ပိာ်မုၣ်သ့ၣ်န့ၣ် တဲထီၣ်ဒၣ်ဖံသးပှၢ်တဂၤန့ၣ်, ကဲ ဖံဖးဒိၣ်ဧၢ, အအံၤဒ်ပလဲၤထံၣ်န့ၢ်ဝဲဒၣ်တၢ်ပိာ်ခွါတဖှဲးအံၤ, အံၤဒ်ဘၣ်န့ၢ်အဆၢအတီၤဒီး ပဟဲက့ၤကွဲလိာ်လံ ဖံဖးဒိၣ် ပှၤဖဲန့ၣ်တဘျီဃီန့ၣ် ဝဲပှၤဒူဖိတဝီဖိဒီးဟဲပၢၢ်ထီၣ်တဂၤဝံၤတဂၤ, တဂၤဝံၤတဂၤ ခဲလၢာ်ခဲဆ့န့ၣ် ကိးညါဂၤ 20 30 ညါနၤဧၢ, တၢ်မ့ၢ်အိၣ်ဒၣ်ညါပိာ်မုၣ်လဲၤလဲၤနၤ ပိာ်ခွါတဂၤတအိၣ်ဘၣ်. ဖံဖးဒိၣ်န့ၣ်နံၤ ကဲ, တၢ်လံၤမုၣ်သ့ၣ်, နသုလဲၤထံၣ်န့ၢ်ပိာ်တၢၢ်ပိာ်ခွါသ့ၣ်တဖၣ်ဖဲလဲၣ်ဖံတဲ, မတၤတဂၤထံၣ်န့ၢ်ဝဲဆိဆိကတၢၢ်တၢ်လဲၣ်. ဒီးတၢ်တဲအီၤဖံဧၢ, ပလွံၢ်ဂၤယဲၢ်ဂၤအံၤ ပလဲၤထံၣ်တၢ်တပူၤဃီ ပလဲၤထံၣ်တၢ်ဒ်သိးသိးလီၤ တၢ်တဲအီၤ. ဒ်န့ၣ်ခီဧါ, ကဲမ့မ့ၢ်ဒ်န့ၣ်ခီန့ၣ်, ပှၤလၢလဲၤထံၣ်တၢ်လွံၢ်ဂၤယဲၢ်ဂၤန့ၣ် အံၤပိာ်ခွါဒ်ဟဲဒၣ်လွံၢ်ဂၤယဲၢ်ဂၤ, နသုလွံၢ်ဂၤယဲၢ်န့ၣ် သုနီၤလီၤသး တဂၤန့ၣ် သုန့ၢ်ဟံးန့ၢ်ပိာ်ခွါတဂၤ, တဂၤန့ၣ်သုဟံးန့ၢ်တဂၤ, က့ၤမၤန့ၢ်သုတၢ်မုာ်တၢ်ခုၣ်န့ၣ် ဖံတဲ. ဝဲတဘျီန့ၣ် အဝဲနံၤကိးနံၤဒီးဆဲးဒီးယဲနၤဧၢ ဖံသးပှၢ်တဂၤန့ၣ်, တဘျီန့ၣ် မ့ၢ်ဘၣ်ဃးလၢပှၤပိာ်မုၣ်လၢအဂုၤအဂၤသ့ၣ်တဖၣ်န့ၣ် အဖံ, နမၤယဲန့ၣ်ဘၣ်ဝဲလဲၣ်ဖံတဲဝဲ. မၤယဲန့ၣ်တဘၣ်ဒီး, ဘၣ်မၤယလီၤဖံတဲ, နကဲတဲထံၣ်, ဘၣ်မနုၤဖံန့ၣ် ဖံစ့ဒၣ်ယဲန့ၣ်တဘၣ်ဘၣ်လဲၣ်ဧါ. အါ ဖံ, နမၤလၢပှၤလဲၤထံၣ်တၢ်သ့ၣ်တဖၣ်န့ၣ် န့ၢ်ဘၣ်ပိာ်ခွါဘျီဒီး, လၢပတလဲၤထံၣ်ဘၣ်သ့ၣ်တဖၣ်ဒီး နမၤယဲန့ၣ်ပ့ၢ်ဝဲလဲၣ်. လၢပတအီၣ်ဆူၣ် ပတအီၣ်ဆၣ်ဘၣ်ဒီးဖးယံာ်လံဒီး ပလီၤဒိလၢပိာ်ခွါသ့ၣ်တဖၣ်အံၤ ဒီးနံၣ်တဖၣ်နံၣ်န့ၣ်ဒီး နမၤယဲန့ၣ်ပ့ၢ်ဘၣ်ဖံဧၢ တဲဝဲ. တနီၤနီၤတဲဒၣ်အၢဒီးဖံဧၢ ဒၣ်မံမံမ့ၢ်မ့ၢ်န့ၣ် ဘၣ်ဆဲးတဲာ်က့ၤလၢသီဒီး ဝဲပလီၢ်ကီပိာ်ခွါ ပလီၢ်ပိာ်ခွါယဲဒီး နမၤဖဲလဲၤထံၣ်ဖဲပှၤသ့ၣ်တဖၣ်န့ၣ် ထံၣ်လီၤန့ၣ်ဖဲကစၢ်ဂီၢ်ညါန့ၣ် ပ့ၢ်ဝဲလဲၣ် နဘၣ်ခွဲးမၤမ့ၢ်မူမ့ၢ်ဘၣ်ယဲဒီး တၢ်တဲအီၤဖိသ့ၣ်လံၤသ့ၣ်, ကနၣ်လၢကိးဂၤဒဲးဖံတဲ, မ့ၢ်ဘၣ်ဃးဒီးပဒူပတဝီအတၢ်သိၣ်တၢ်သီဒ်သိးလၢညါပူၤကွံာ်ဖဲသးဒုးအိၣ်ထီၣ်အသိးန့ၣ်လီၤ. ပှၤကညီတဂၤလၢ်လၢ်လၢမ့ၢ်ထံၣ်ဒၣ်ပိာ်ခွါန့ၣ် ပှၤတဂၤန့ၣ် ကဲဒၣ်အတၢ်လီၤ. ဘၣ်ဆၣ်သနာ်က့ဒီး တၢ်ဆၢတဲာ်တဘျီညါအံၤ မ့ၢ်တဘၣ်န့ၢ်နသူသု မ့ၢ်တဘၣ်န့ၢ်နသူသးဘၣ်န့ၣ် ပကဆၢတဲာ်ဒီးလၢခံတဘျီဒီး ကဲမ့ၢ်ညါခါခါန့ၣ် လီၤလီၤဆဲးဆဲးန့ၣ် ပကမၤကဲဝဲလီၤ ဖိသ့ၣ်လံၤသ့ၣ်. တၢ်တနၤညါအံၤန့ၣ် ပှၤသ့ၣ်တဖၣ်လၢလဲၤထံၣ်ဝဲပိာ်ခွါန့ၣ် မၢက့ၤကွဲဆိဘၣ်စၢၤဒၣ်ဝဲလၢအဟံၣ် က့ၤမၤန့ၢ်ဝဲတၢ်မုာ်တၢ်ခု, ကမၤဝဲကလဲၣ် ကအီၣ်ဝဲကလဲၣ်, ဒီးပကတဲမးလၢပိာ်မုၣ်ဒီးပိာ်ခွါဒ်တၢ်ဘၣ်ထွဲတၢ်မံဃုာ်တပၤမး အဃိန့ၣ် ကမၤကလဲၣ်အီၣ်ကလဲၣ်ဘၣ်နီတမံၤဘၣ်. အဃိန့ၣ် ပၢၢ်ဒီးလၢခံကဒီးတဟါဒီးမး ကဘၣ်ဒီးလၢနသုကလဲၣ်, အဝဲမးဒီး ပကဆၢတဲာ်က့ၤ ပကဘၣ်မၤယဲလဲၣ်. ဘၣ်န့ၢ်သုသးယါမ့ၢ်မၤယဲ ဘၣ်တနီၤနီၤကွၢ်သးမဲာ်သၣ်ကျံၤကျါ အၢဒီးဖံမ့ၢ်နမ့ၢ်မၤယဲန့ၣ် ကဲဝဲသု ဘၣ်မနုၤဃိတၢ်ဒိၣ်အီၣ်နီၤတၢ်ဆံးအီၣ်ပံၣ်ဒီး မ့ၢ်န့ၣ်ဂ့ၤလံ, ဒ်လဲၣ်ဒ်လဲၣ်န့ၣ် က့ၤဆိဝဲကၠီၤလၢတဂၤကစၢ်ဟံၣ်ဒီးကစၢ်ဃီန့ၣ်, တၢ်မၤလၢတၢ်လံၤမုၣ်လၢယဲၢ်ဂၤဒီး ပိာ်ခွါလၢယဲၢ်ဂၤန့ၣ် က့ၤကွဲလၢသုတဂၤကစၢ်ဟံၣ်ဒီးကစၢ်ဃီန့ၣ်, ပှၤတဲကတၢၢ်န့ၣ် မ့ၢ်ဘၣ်ဃးလၢပှၤပိာ်မုၣ်လၢအကါဃၢၤသ့ၣ်တဖၣ်န့ၣ်ဒီး တၢ်တဲဒၣ် ဒိၣ်ပိာ်မုၣ်ဒ်တဂၤဂ့ၤမ့ၢ်ခံဂၤဂ့ၤနၤ, ပိာ်မုၣ်သ့ၣ်တဖၣ်န့ၣ် တၢ်တဲတမံၤန့ၣ်ဒီး ပှၤကညီမုၢ်ဆ့ၣ်မုၢ်ဂီၤဘၣ် ကဲဝဲဒၣ်တၢ်ဝံတၢ်နါဒ်သိးလၢညါမုၣ်ကမဲဒူအသဝီနၤ ဘၣ်ဆၣ်သနာ်က့န့ၣ် လိၣ်ဖျါထီၣ်သးလၢပိာ်တၢၢ်ပိာ်ခွါမဲာ်ညါဒီး ဒိၣ်ပိာ်မုၣ်န့ၣ် စဲးလီၤဆီဒီးနၤသမံမုၣ်ယမး, လီၤပျံၤဒ်အိၣ်တၢ်ဖဲဖံသးပှၢ်တဂၤန့ၣ်ယလီၤ, မဲာ်သၣ်ချံဝံတဂီၤဟူ နၤဒ်ခံဒ်တကဲကွဲးကၠီၤယလီၤနၤ, ဆ့ၣ်နီၤဖဲကလဲၤတၢ်အိၣ်ဃဲ နံၤဒီးကမူၤ ကမူၤအီၣ်ဘၣ်လၢတဘျုးညါန့ၣ် ညွဲၣ်ညွဲၣ်ညွဲၣ်နၤ, ဝါ မဲာ်ဒုးသူသူသူထူပှဲၤယါတဘျုးထံန့ၣ် စြဲစြဲ လဲၤမၤညီဂီၤဂီၤ တဘျီန့ၣ် ပှၤဒူဖိတဝီဖိက့ၤလၢဟံၣ်လၢာ်လီၤဒီး တၢ်ပိာ်မုၣ်ယီၢ်န့ၣ် က့ၤကွဲးဝဲဒီးပိာ်ခွါတဂၤဒီးအီၤတဂၤ ပိာ်ခွါတဂၤအီၤတဂၤန့ၣ်, တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢတၢ်ပိာ်မုၣ်သ့ၣ်တဖၣ်န့ၣ်ဟံၣ်န့ၣ် ခဲန့ၣ် ကဘၣ်လၢမုၢ်ဟါလီၤတၢၤလံနၤ, ဘၣ်ဖဲမုၢ်ဟါလီၤတၢၤန့ၣ် တၢ်တဲဒၣ်ဒီး ပှၤဟံၣ်ပှၤဃီန့ၣ် တမ့ၢ်လၢပှၤဒွဲၣ်ဒီးမ့ၣ်အူဖးဆါဘၣ်, ဘၣ်ဆၣ်သနာ်က့န့ၣ် အတၢ်ကပီၤတကၠိၢ်အံၤနၤ လၢမတၤဒုးဃီလၢတယၤဘၣ်ဘၣ် ဝဲသ့ၣ်လွံၢ်အယၢၢ်န့ၣ် သးလဲၤတယၢၢ် တယၢၢ်တယၢၢ် သးလဲၤဆွဲလါဒံးတနီၣ်သူၣ်နီၣ်သးမ့ၢ်ဒ်သိးအဆိကမိၣ်လၢတၢ်မံမီၢ်ကဲန့ၣ်တကျိၤကျိၤကဲဒီး လဲၤထီၣ်ဒီးလၢပှၤဟံၣ်ပူၤန့ၣ် ပှၤဟံၣ်ဒ်သ့ၣ်လၣ်ပူၤ သးလၣ်ပူၤဒ်ပှၤတအံၣ်ဘၣ်နၤ ပှၤတ့ၢ်ညါလၢသ့ၣ်ဒ် ဒ်သိးသထ့လၢညါဟ့ၣ်သ့ၣ်ပၣ်ဂီၤကၠီယဲန့ၣ် နၢပၠးလၢဖီကၠိန့ၣ် နၢကမူၤ ကမူၤကမူၤနၤ တဘျီဒီးနၤ တမ့မ့ၢ်လၢသရၣ်ကၠီၤထ့န့ၣ် တၢ်ပိာ်မုၣ်လၢအကျါဒီး က့ၤကိးဝဲသရၣ်ကၠီၤထ့ဝံၤလီၤဒီး သရၣ်ကၠီၤထ့န့ၣ်မံနီၤပူၤ မ့မ့ၢ်လၢဖးဘၢကိးဒီးဖးတီသူဒီးဖးလၢထံအကၠီကလံၤမုၢ်တၢ်လၢန့ၣ်လွံၢ်အီၤဒီး ပှၤကမၤကလဲကလီဒီး တယၤတဘၣ်ဘၣ်. တဘျီန့ၣ် သရၣ်ကၠီၤထ့န့ၣ် နီၢ်သူၣ်နီၢ်သးဘၣ် တၢ်ပိာ်မုၣ်ကွၢ်အၢ ကွၢ်လီၤဝဲသရၣ်ကၠီၤထ့ဒ်ဒိၣ်ပိာ်ခွါဂ့ၤမးနၤ ကွၢ်ဝဲဒီး ပှၤဒိၣ်ပိာ်ခွါဂ့ၤကဲဒ်မ့ၢ်အီၣ်သးကဘၣ်တိၤဒီးနၤ ဘၣ်ဆၣ်သနာ်က့ဒီး ဒ်သိးတၢ်ဆံၣ်ဒီးအ့သၣ်ဒီးဘၣ် ကၠီမူဒ်ဝံၤမးမး ဒ်သိးလၢတၢ်အီၣ်တၢ်အီဒ်တကလုာ်ဒီး ဘၣ်ဂဲၤလိာ်ကွဲဝံၤမး အီၣ်လၢခံဆိကမိၣ်ဒွးယဲန့ၣ် တဘျီန့ၣ် အဝဲဟဲဃီၤဖြီးဖြီးကဘ့ၣ်လီၤဝဲသရၣ်ကၠီၤထ့ ဆ့ကူဆ့ကၤ ကဟဲဖီၣ်ဝဲသရၣ်ကၠီၤထ့န့ၣ် ကၠီဖိန့ၣ် တၢ်သီၣ်ညါထူ ဖျါညါဖဲန့ၣ် ကမူကမူဘၣ်အိၣ် ဝ့ၢ် ဟလီၤ ဝ့ၢ် တဘျီန့ၣ် ဝဲကစၢ်ကၠီၣ်ထံသးမးယဲနၤ ဝ့ၢ်လီၤဂာ်လၢတၢ်ထိတ့ၢ်နၤ ဒီးတၢ်ပိာ်ခွါဖဲလဲၣ်နၤ ဖီၣ်လီၤဝဲသးနၢပှၢ်ကယီကယီ ဂဲၤထီၣ်ဒီးလဲၤထီၣ်နၤ လဲၤဃီၤဝဲဒၣ်ဖြီး ဖြီးလၢဘျဲးဘိးကတုၤကဖီၣ်ဒီးသရၣ်ကၠီၤထ့န့ၣ် တၢ်သီၣ်ဒီးဖဲန့ၣ်ထူန့ၣ် ဝဲမူကွၢ်ကံဖးညါဘၣ် အံၤမၤရၣ်တချီဆၢ ဂဲၤထၢၣ်ကွၢ်န့ၣ် ကၠီဖိန့ၣ် ဖဲသရၣ်ကၠီၤထ့ကပၤန့ၣ် ပာ်လီၤတၢ်ပိာ်မုၣ်တနၤ ဒိၣ်ပိာ်မုၣ်တဖးဂ့ၤညါနၤ တၢ်ပိာ်မုၣ်တမ့ၢ်လၢပှၤယံၤပှၤယီၤယံၤဘၣ် ဘၣ်ဒီးလၢအဝဲဒၣ်နီၢ်ဖီပြံန့ၣ် နီၢ်ဖီပြံန့ၣ်ကွၢ်ကဲ နပိာ်မုၣ်ပိာ်မၢၤန့ၣ် ဘၣ်မနုၤဃိနဘၣ်ဟဲဖီၣ်ယသရၣ်လဲၣ် ဟါ ယသရၣ်တမ့ၢ်လၢပှၤကညီကလီကလးဘၣ်နီၤ နတဘၣ်လိၣ်မၤဘူးမၤတံၢ်တဂ့ၤ. တၢ်ပိာ်မုၣ်ကွၢ် အ့ ဟ့ဒီး မ့ၢ်တဂၤအံၤမ့ၢ်ဆိကမိၣ်သးနကဲမးဒီးဟါ နဟဲမၤတ့ၢ်တၢ်ယတၢ်မုာ်တၢ်ခုၣ်န့ၣ် နသ့ၣ်ညါ နဆိကမိၣ်နကအီၣ်တဂၤလီၤန့ၣ် အအံၤန့ၣ်ယဟံၣ်နီၤ မ့ၢ်နကဲက့မတၤလဲၣ်ဟါ နဟဲထီၣ်မၤလၢယဟံၣ်ပူၤန့ၣ်န့ၣ် တၢ်လၢယဟံၣ်တဖျၢၣ် ယမ့ၢ်တဟ့ၣ်ပှၤညီခွဲးဘၣ်န့ၣ် တဂၤလၢကစၢ်ဟံၣ်ကစၢ်ဟံၣ်န့ၣ် ဟဲထီၣ်လိာ်သးဟံၣ်တန့ၢ်ဘၣ်. မ့ၢ်လီၤနဟဲထီၣ်လၢဟံၣ်ပူၤန့ၣ် ပိာ်ခွါဒီး နဆိကမိၣ်နကဂဲၤညါနၤတဂၤလၢ ယကဂဲၤဆိ ယလဲၤထံၣ်ဆိနၤဟါ နကဲဒၣ်မတၤလီၤ. သးကဲဒၣ်ကၠီၤသူကၠီၤဝါန့ၣ် အရ့တဒိၣ်ဘၣ်. တၢ်မုာ်ထဲတမံၤသးအဲၣ်ဒိးပျဲဒုးသ့ၣ်ညါနၤလၢ မ့မ့ၢ်လၢသးသရၣ်တဂၤဒီး နတဘၣ်လိၣ်ထီဘိတဂ့ၤ. နမ့ၢ်ထီဘိဒီး တကဘၣ်တၢ်စံၣ်ညီၣ်လီၤတၢ်တဲအီၤ, ဘၣ်တၢ်စံၣ်ညီၣ်ကလီၤ, နကဲတဲဒံး, နမ့ၢ်အဲၣ်ဒိးဘၣ်တၢ်စံၣ်ညီၣ်ဘုဘၣ်ဒီး, နၤဒီး, မ့ၢ်ဖီၣ်ဘိးသးတရၣ်န့ၣ်, သးကစံၣ်ညီၣ်နၤလၢ နကဘၣ်သံခံဘျီတဘျီနဟါ, သံခံဘျီတဘျီ, သံကလီၤခံဘျီတဘျီန့ၣ် နကဲတဲဘိစါဒံးဘၣ်နၢ်ပၢၢ်လီၤ. သံခံဘျီတဘျီဒီး ခါခါဒီး နတမ့ၢ်ပှၤကူပှၤကညီလၢၤဘၣ်, နမ့ၢ်ဖီၣ်ဘိးဒံးသးတရၣ်ဒီး နကသံဒီးတဘျီဒီး တမ့ၢ်နကကတၢၢ်ထီၣ်လၢၤဘၣ်နဟါ. နဘၣ်လိၣ်တဲအါတဲစှၤန့ၣ်, တၢ်ပိာ်ခွါတၢ်န့ၣ် ကဲထီၣ်ယတၢ်လံ. တကၠိဖိန့ၣ် ဝဲတၢ်ပိာ်မုၣ်န့ၣ် ဟဲတဖိဃီနီၢ်ဖီပြံန့ၣ် တကၠိဖိန့ၣ် နီၢ်ဖီပြံတပျၢၤယနၤ, တကၠိဖိန့ၣ် ပှၤတၢ်သီၣ်ပဟံၣ်ပူၤန့ၣ် ပူၤပူၤပၤပၤ ထူထူထါထါန့ၣ်, နီၢ်ဖီပြံန့ၣ် တပျၢၤဒီးဖဲန့ၣ် တၢ်ပိာ်မုၣ်ဒီးတပျၢၤဒီးဖဲန့ၣ်, တၢ်သီၣ်တထြၢ တၢ်သီၣ်တထြီပဟံၣ်ပူၤန့ၣ်, မ့မ့ၢ်သရၣ်ကၠီၤထ့န့ၣ် နၢ်ဟူန့ၣ်, နၢ်ကူလၢခိန့ၣ် ကယီ ကယီကယီကၠီထီၣ်မ့ၢ်ကၠီထီၣ်နၤတန့ၢ်ဘၣ်, မံသပ့ၤဘၣ်သးဖးထီယဲန့ၣ်နၤ. တဘျီန့ၣ် တၢ်တမ့ၢ်ဘၣ်ဃးလၢတၢ်ပိာ်မုၣ်လၢအဂုၤအဂၤသ့ၣ်တဖၣ်န့ၣ် ဒီးဖံသးပှၢ်န့ၣ် နၢ်ဟူဒီးဝဲဒၣ်န့ၣ်တဂၤဟံၣ်ပူၤဒီးတၢ်သီၣ်တထြၢ တၢ်သီၣ်တထီဒီးပူၤပူၤပၤပၤမနုၤလဲၣ်. ဝဲ ဖိသ့ၣ်လံၤသ့ၣ်, ကဲဖဲဒၣ်ပကလဲၤကွၢ်စ့ၢ်ဘၣ်လဲၣ်န့ၣ် တၢ်လံၤမုၣ်ရၤဟံၣ်ဒီး မ့ၢ်တၢ်သီၣ်တထြၢ တၢ်သီၣ်တထီရၤလဲၣ်နၤ. တကၠိဖိန့ၣ် အဝဲသ့ၣ်တဖုန့ၣ် ကွဲထီၣ်သးန့ၣ်ဟဲလံ, ဟဲ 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 ဟဲဝဲဒၣ်ဘူးကတုၤဝဲတၢ်ပိာ်မုၣ်န့ၣ် ဟံၣ်ခီၣ်ထံး တကၠိဖိန့ၣ် တၢ်သီၣ်ဒီးဖဲန့ၣ်ထူန့ၣ်, တၢ်ပိာ်မုၣ်န့ၣ် လီၤတဲာ်ပကီၢ်ဒီး ဝိအူ ကွၢ်လီၤဝဲဒၣ် အလံၤမုၣ်အဘၣ်ဒိနၤ, ပှၤဒ်သိးသူၣ်ပအိၣ်သးပအိၣ် မၤထီၣ်က့ၤခိၣ် မၤထီၣ်က့ၤနၢ်တန့ၢ်နၤ ခိၣ်ဖုရူနၢ်ဖုရူကၠီ, မၤစၢၤက့ဖံ, ဝဲ ဖံသးပှၢ်ကွၢ်လီၤဖျီတၢ်တဲအီၤ တၢ်လံၤမုၣ်, ဝဲနညိလီၤထီတၢ်လဲၣ်န့ၣ် ဖံတဲ, ဘၣ်မနုၤလီၤ. ညိလီၤထီမ့ၢ်ဘၣ်ဖံ, အဝဲနဲဒၣ်လၢဟံၣ်ဝဲဒီး ပျၢ်ဖိန့ၣ် နီၢ်ဖီပြံန့ၣ်ဟဲထီၣ်လံ, နီၢ်ဖီပြံန့ၣ်ဟဲထီၣ်ဝဲတုၤဝဲတၢ်မဲာ်ညါလီၤန့ၣ်, ဖံသးပှၢ်ကွၢ်ဒီး ဖျီတၢ်တဲအီၤ တၢ်လံၤမုၣ်, နမ့ၢ်နမရၤလီၤဧါ, နဘၣ်မၤမၤသးလံၤမုၣ်မးတဘၢဘၢန့ၣ်, တပျံၤနီၢ်ကဲအီၤ ပျံၤနီၢ်ကဲ ပျံၤနီၢ်ကဲဒီး တဲတဘၣ်ဘၣ်နဖံဧၢ, အံၤဒ်နလံၤမုၣ်ဒီး ခီဖျိကဟဲထီဘိဝဲဒၣ်ယသရၣ်အဃိန့ၣ်ဒီး, ယဘၣ်ယၤယဲလီၤ ခီၣ်ထံးခီၣ်ဘိခါန့ၣ် ယတဲအီၤလၢမုာ်လံ တကနၣ်ဝဲဒၣ်ဘၣ် အဃိန့ၣ် သးဘၣ်ထူတံၢ်လီၤတဲာ်ဝဲလၢဟံၣ်ပူၤယဲန့ၣ် တၢ်တဲအီၤ, နၤနသ့ၣ်န့ၣ်ဒၣ်န့ၣ် နကဲဒၣ်လၢ သူၣ်က့သးပှၢ်, နဒံၣ်နဖိနဖိနလံၤဘၣ်မနုၤဃိလၢနတသိၣ်နတသီဘၣ်လဲၣ်, နသးပှၢ်ဒီးအိၣ်လၢနသးပှၢ်လီၢ်ဒီး, မၤတံာ်တာ်သးသရၣ်တဂ့ၤတဲဝဲ ထံချီဆၢမုၣ်, နတဲပသ့တမံၤသ့ၣ်ခူသးပှၢ်အါအါ, နတၢ်ယိယိနတၢ်ပာ်ကဲတအိၣ်နီတစဲးလဲၣ်နၤ, ယကဘၣ်မၤနၤဒ်နၤဒ်, နကဲတဲပြၢမုၢ်ဆ့ၣ်မုၢ်ဂီၤလီၤ နကဟဲဆါဂံၢ်ဆါဘါလၢယၤမ့ၢ်ဝဲလဲၣ်. ပှၤတဲကတၢၢ်န့ၣ် ဖးပျဲၢ်ထူဖးသးကမ့ၢ်ရိးတၢ်အူတၢ်ပီန့ၣ် နံၤနူ, နံၤနူနံၤဖျၢၣ်ဖိန့ၣ် တဆဲးလီၤဖဲဘီနီၣ်ထီၣ်န့ၣ် လၢမညါသူ, လၢသူန့ၣ် နီၢ်ဖီပြံန့ၣ် ပဒီထီၣ်လီၤစုနၤ, ပဒီနၤသ့, တနီၢ်ဖီပြံန့ၣ် အဝဲကၠိအကမီၤန့ၣ် ကၢ်န့ၣ်ဖံသးပှၢ်တၢ်န့ၣ် ဖးဒိၣ်ညါနၤ, တကၠိဖိန့ၣ် တၢ်ဘၣ်ညါနီၢ်ဖီပြံအထူန့ၣ် နီၢ်ဖီပြံဖးညါ, ပှၤဘၣ်ဒိနၤ, တကၠိဖိ နကဲတဲပြၢမုၢ်ဆ့ၣ်မုၢ်ဂီၤလၢနတဲသ့ၣ်ညါနသးနီတစဲးကဲး, ယကမၤသံဆိနၤဒ်နၤ, တဲကတၢၢ်န့ၣ် ရိးကဒီးတၢ်အူတၢ်ပီလံ, ရိးကဒီးဝဲတၢ်အူတၢ်ပီဝံၤန့ၣ် ကအူလီၤဖဲဘီနီၣ်ထီၣ်အလိၤဒီး, တချုးအူဒီး နီၢ်ဖီပြံန့ၣ် အဝဲထိၣ်လီၤမၢ်သးညါဆွံ, ထိၣ်လီၤမၢ်သးဆွံလီၤဒီး, ဖံသးပှၢ်ကွၢ်န့ၣ် အမုၢ်ကမူၣ်ကမူၣ် ဟီလီၤ, နက့ၢ်မ့ၢ်နကွၢ်လီၤခံတချုးမး, တဲပြၢသံမုၢ်ဆ့ၣ်မုၢ်ဂီၤ တဲပြၢသ့ၣ်တရၢအံၤလီၤဒီး, ဖဲလဲၣ်တၢ်တဲတၢ်လံၤမုၣ်, ဂဲၤထၢၣ်ဂဲၤထၢၣ်ဖံဒၣ်နဂဲၤထၢၣ်ကဲလီၤမ့ၢ်ဧါ, တဲပြၢမုၢ်ဆ့ၣ်မုၢ်ဂီၤလီၤဒီး နမၤတပ့ၢ်ဒီးဖဲလဲၣ်နၤ, ပှၤပှၤပှၤဖံဧၢ, တၢ်သးအုးကျၢၤစၢၤမၤလဲၤလိာ်ပှၤတၢ်တဂၤတၢ်ဆူၣ်နၤဧၢ, ဆူၣ်ထီၣ်ဝဲ, တဘျီညါစံၣ်ဖးထီလံ တမ့ၢ်လၢကဟဲက့ၤလီၤလီၢ်ခံလၢၤဘၣ်, က့ၤ, က့ၤထီၣ်က့ၤလၢနတၢ်ပိာ်ခွါတၢ်နအိၣ်န့ၣ် မ့ၢ်နကမၤယဲလဲၣ် နကမၤယဲလီၤ, အိၣ်ဖဲနစုပူၤလီၤ, နတၢ်သးဖှံ နတၢ်သူၣ်ဖှံသးဖှံ တၢ်မုာ်တၢ်ခုၣ်ဒီး နတမၤဘၣ်ဒံးဘၣ်မ့ၢ်ဧါ, ဖံဧၢ တထိဘၣ် NCA ဒံးဘၣ်, နမ့ၢ်ထိ NCA ဘၣ်န့ၣ် က့ၤ, က့ၤထီၣ်လၢဟံၣ်ပူၤန့ၣ်, တၢ်ပိာ်မုၣ်န့ၣ်က့ၤထီၣ်ကဒီးလၢဟံၣ်ပူၤန့ၣ်, တဘျီဖံသးပှၢ်ဒီး အဒံၣ်ဖိဖိလံၤသ့ၣ်န့ၣ် က့ၤဒီးလၢတဂၤကစၢ်ဟံၣ်တၢ်ကစၢ်ဃီန့ၣ်, မ့မ့ၢ်လၢဖးဘၢကီးဖးတီသူဖးလၢာ်ထံ ကၠီကလံၤမှံသ့ၣ်န့ၣ် ပှၢ်ခီၣ်လီၤစပြဲးကိးတကဲလၢဒီးလၢန့ၣ် ပှၤထုးစကံအါလၢနၤ တဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢသရၣ်ကၠီၤထ့ဒီး ဝဲအိၣ်န့ၣ်နီၢ်သူၣ်နီၢ်သးဘၣ်. တဘျီန့ၣ် တၢ်ပိာ်မုၣ်န့ၣ် က့ၤထီၣ်တုၤဖဲဟံၣ်ပူၤလီၤဒီး ကွၢ်လီၤဝဲသရၣ်ကၠီၤထ့, တဘျီညါဒီး ပှၤမၤတံာ်တာ်သးတအိၣ်နီတဂၤဘၣ်, နၤဒီးနကဘၣ်ကဲန့ၢ်ယတၢ်လီၤ. တဘျီန့ၣ် ဖါပျဲၢ်ဟဲဃီၤဖျိးဖျိးချံလီၤခီၣ်ဃဲ, ကွၢ်လီၤသရၣ်ကၠီၤထ့နံၤထီၣ်ကမူကမူမူ ပှၢ်ဒိၣ်ပိာ်ခွါဒီးစ့မးနၤ လီၤဃီၤလၢနဲၤလူၤနၤ ဝဲစ့တံၢ်, အီတဘျီန့ၣ် အဝဲကဖီၣ်လီၤဝဲဒၣ်သရၣ်ကၠီထ့န့ၣ် လၢကဖီၣ်လီၤန့ၣ် တၢ်ကိၢ်ထီၣ်ညါသွး, လၢတၢ်ကိၢ်ထီၣ်ဒီးမ့ၣ်အူကိၢ်ထီၣ်န့ၣ်နၤဧၢ ပှၤထုးညါစုသွးနၤ, ဒီးဖဲလဲၣ်နၤဒီးတၢ် ပိာ်ခွါတဂၤဒီး ဖီၣ်တဘူၣ်လဲၣ်နၤ ကိၢ်ထီၣ်လံ ဝဲတဘျီန့ၣ် အဝဲဖီၣ်လံနၤ လၢကဖီၣ်န့ၣ် တၢ်လဲၤမၤညါကိၢ်သွး, တၢ်ပိာ်ခွါတဂၤဒ်ဘၣ်ဒီးတမ့ၢ်ပှၤကညီလၢကလီကလီဘၣ်နၤဧၢ, တဘျီန့ၣ် အဝဲဂဲၤလီၢ်ခံဆံနီၤ ပှၤတန့ၢ်သးလၢတၢ်ဒူၣ်ကပၤန့ၣ် ကွၢ်ထံဝဲဃဲ ဃဲဃဲဃဲနၤ, တဘျီန့ၣ် ပမ့ၢ်တဲလၢနီၢ်ဖီပြံဒီးတကပၤန့ၣ် တဘျီညါဘၣ်ဒိဘျီန့ၣ် ပှၤကမၤစၢၤဝဲသရၣ်ကၠီထ့သ့ၣ်မၤစၢၤတန့ၢ်ဘၣ်, သရၣ်ကၠီထ့န့ၣ် မံသပ့ၤဘၣ်အသးလၢ ပတဲမးဖီစုၣ်ဖီပျၢ်သ့ၣ်ဒီးန့ၣ် အစိအကမီၤန့ၣ် တၢ်မုၣ်ကမဲတၢ်ဝံတၢ်နါသ့ၣ် တၢ်အစိကမီၤဆူၣ်ယဲၢ်အိၣ်ဒၣ်နံၣ်ယဲၢ်လါအါန့ၣ်, ယဆိကမိၣ်ဒ်လၢညါပူၤကွံာ်ဒ်ပှၤပိာ်ခွါဒ်ကဟဲလီၤဖျီၣ်ဘၣ်ဖဲအဒူအတဝီဒီး ကအိၣ်တစှၤက့ဘၣ် ကဟဲသံတီၢ်န့ၣ်, တဘျီန့ၣ် တၢ်တဲနီၢ်ဖီပြံန့ၣ် အဝဲလဲၤတဘျီဃီလၢ တၢ်တဲတၢ်နီၢ်မုၢ်ဃံအဒူတဝီလၢပှၤသဒၢမုၣ်အဒူတဝီန့ၣ်, တဘျီန့ၣ် အဝဲလဲၤဖဲတဖျးမဲာ်တီၢ်ပူၤန့ၣ် ပာ်အၢထီၣ်ဖဲ ပှၤတဝီခိၣ်ထီန့ၣ်ဒီး ကလဲၤလီၤန့ၣ် လဲၤလီၤတၢ်န့ၣ် အိၣ်ဒီးလၢယွၤစီနၢ်နၤဧၢ, ပှၤတၢ်ခိးဒူတၢ်ခိးတဝီဖုသးပှၢ်တပၢ်ထီၣ်ညါ သိးတၢ်ဝါကူတၢ်ဝါနၤဧၢ, ကဲတၢ်တဲအီၤတၢ်လံၤမုၣ်, နကလဲၤကက့ၤဖဲလဲၣ်ဖုတဲ ဒီးတၢ်တဲအီၤဖုဧၢ, အံၤဒ်သးကလဲၤလၢတဝီသးပှၢ်နီၢ်ဖီပြံအအိၣ်တဘျီဖိဝဲ တၢ်တဲအီၤ, တၢ်တဲအီၤတၢ်လံၤမုၣ်, အအံၤဒ်ဒူပူၤတဝီပူၤဒ်နဘၣ်သးလဲၤလီၤန့ၣ် နလဲၤလီၤတန့ၢ်ဘၣ် ဖုတဲ, ဖုတဟ့ၣ်နၤခွဲးဘၣ်. ဒီးဖုဧၢ ဝံသးစူၤလီၤ သးဝဲဒၣ်သးဟဲဂ့ၤသးဟဲဝါလီၤ. အဃိန့ၣ် သးအဲၣ်ဒိးလဲၤဃ့ဝဲတၢ်မၤစၢၤလၢအဝဲဒၣ်နီၢ်ဖီဃံအအိၣ် တၢ်တဲအီၤဖုဧၢ ဝံသးစူၤလီၤ. တၢ်တဲအီၤတၢ်လံၤမုၣ် နကဟဲဂ့ၤနကဟဲဝါနာ်က့သ့ၣ် ဖုတဲဝံသးစူၤလီၤ ဖုနာ်က့သ့ၣ်ဂ့ၤဒ် ဟ့ၣ်နၤခွဲးတသ့ဘၣ် ခီဖျိလၢဒူပူၤတဝီပူၤဒ်ပှၤမ့ၢ်တဟ့ၣ်သးခွဲးလၢကပျဲနၤဘၣ်ဒီး သးပျဲလၢနၤတသ့ဘၣ် ဖုတဲ. ပမ့ၢ်တဲလၢဖုကဆီဝါန့ၣ် တၢ်တဲဒၣ် တၢ်သ့တၢ်ဘၣ်ဒ်အိၣ်ယမၢ တၢ်အူတၢ်ပီတစဲးဖိတမှဲးဖိ အဝဲဘၣ်လၢအဆ့ၣ်နီၤအါထိးဘူၣ်တၢ်ဘါတၢ် တၢ်ပှၤအိၣ်ဒၣ်လၢပှၤသဒၢမုၣ်တဝီန့ၣ် တၢ်ကဲဒၣ်ပှၤယိၣ်ပှၤတီတၢ်သူတၢ်ပိၤယဲန့ၣ် ဘၣ်ဒီးကသ့ၣ်ညါဝဲယဲန့ၣ် တဘျီန့ၣ် တၢ်တဲဒၣ်အဝဲဟဲ စံၣ်လီၤလီၤန့ၣ် အဝဲဟဲ ဟဲတုၤလၢသဝီခိၣ်ထီဘျီဒီး ဖျီမရၤလီၤတဝဲ ဝံသးပှၢ်န့ၣ်ကွၢ်လီၤဖျဲး တၢ်တဲအီၤတဝီသးပှၢ်, တၢ်တဲအီၤကဲတၢ်တဲအီၤတၢ်ဖု, တမံၤမံၤတမံၤမံၤဂ့ၤဒ်ဘၣ်နီတမံၤဘၣ်, လၢတခါန့ၣ် သးကကွၢ်ကျဲၤတၢ်ဝဲ တၢ်တဲအီၤ, တဲကတၢၢ်န့ၣ် ဖုသးပှၢ်ကူတၢ်ဝါသီတၢ်ဝါန့ၣ် အဝဲလီၤမၢ်နၤ, တုၤလၢလီၤမၢ်လီၤန့ၣ်န့ၣ် ဖုကဆီဝါန့ၣ် တၢ်တဲဒၣ်ကွၢ်ဝဲဒၣ်နီၢ်ဖီပြံန့ၣ် ကဲတၢ်တဲအီၤတၢ်လံၤမုၣ်, နန့ၣ်နကဲမရၤလီၤဖုတဲ, ကၠီသူကၠီဝါမုၢ်ဂၤလဲၣ် တၢ်တဲအီၤဖုဧၢ, သးဒ်ပှၤကိးသးလၢနီၢ်ဖီပြံ နီၢ်ဖီပြံလီၤ. အဃိန့ၣ် သးကဲဒၣ် တဲပြၢမုၣ်တဂၤ သးကဲဒၣ်ဒီးဝဲဒၣ်သရၣ်ကၠီထ့အပှၤလီၤ တၢ်တဲအီၤ, သရၣ်ကၠီထ့အပှၤ, ဒီးအဘၣ်ဒီးမတၤလီၤ တၢ်တဲအီၤဖုတဲ, နဟဲဒီးနဘၣ်ဒိဘၣ်ထံးနမၤတဘၢဘၢန့ၣ်, တၢ်န့ၣ်သရၣ်ကၠီထ့မၤဆူးမၤဆါနၤဟါ ဒွဲသရၣ်ကၠီထ့ဒ်တမၤဆူးမၤဆါသးဘၣ်, ဖုသရၣ်ကၠီထ့န့ၣ် တၢ်သရၣ်န့ၣ်ကဲဒၣ်ပှၤကညီလၢပှၤသူၣ်ဂ့ၤသးဝါလီၤ တမၤဆူးမၤဆါသးနီတဘျီဘျီဘၣ် ဖုဧၢ တၢ်တဲအီၤ, ဒီးသရၣ်ကၠီထ့တမၤဆူးမၤဆါဒီး နဟဲဒီးနဘၣ်ဒိဘၣ်ထံးဘၣ်မနုၤလဲၣ် ဖုတဲ တၢ်ဂ့ၢ်တၢ်ကျိၤန့ၣ်ဒ်ဖု, အဃိန့ၣ် သးဟဲလၢနအိၣ်ဒီး သးလိၣ်တၢ်မၤစၢၤ, သးအဲၣ်ဒိးလၢ နမၤစၢၤဝဲသးသရၣ်ကၠီထ့တဂၤအံၤ ခါခါဒ်လီၤဘၣ်လၢတၢ်ကီတၢ်ခဲ ဖုဧၢ, မၤစၢၤမ့ၢ်တချုးခံဘၣ်ဒီး ဘၣ်သ့ၣ်သ့ၣ်ဒီး သရၣ်ကၠီထ့ဒ်တပူၤဘၣ် ကဲ ကဲ ကဲ, မ့မ့ၢ်န့ၣ် ဒ်န့ၣ်ဒ်န့ၣ်န့ၣ် ဒ်လဲၣ်ဒ်လဲၣ်ဂ့ၤဒီး ကဲဟဲက့ၤပၠးဖုခံဒိၣ်နၤ, တဲကတၢၢ်န့ၣ် ပှၤ တဘျီန့ၣ် ဖုကဆီဝါန့ၣ် ဃၣ်ဃီသးဒီး ဟဲက့ၤနၤ ဟဲက့ၤလၢနီၢ်ဖီပြံန့ၣ် ထိၣ်လီၤမၢ်ဝဲသးန့ၣ် က့ၤပၠးဝဲဖုကဆီဝါခံန့ၣ်, က့ၤ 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 တုၤလၢပဟံၣ်လီၤဒီး က့ၤဆ့ၣ်နီၤလၢလီၢ်ဆ့ၣ်နီၤခိၣ်ဃဲ, တဘျီန့ၣ် ကိးထီၣ်ဝဲဒ်ဖိဖိဒံးမၢပှၤလဲၤကိးနီၢ်ဖီဃံန့ၣ်, နီၢ်ဖီဃံဟဲတုၤလီၤဒီး ဖီၣ်လီၤတၢ်တဲအီၤပၢ်, မ့ၢ်နကိးယၤဘၣ်မံၤမံၤအီၤ တမ့ၢ်ဘၣ်တၢ်တဲအီၤပၢ်တဲ, အဒ်ခါခါဒ်သရၣ်ကၠီထ့ဒ်လီၤဘၣ်လၢတၢ်ကီတၢ်ခဲ အဒ်လိၣ်ဘၣ်နတၢ်မၤစၢၤ, ဟါ, သရၣ်ကၠီထ့န့ၣ်, မ့ၢ်ဝဲလၢတၢ်တဲအီၤပၢ်မ့ၢ် နနၢ်ဟူတၢ်ကစီၣ်မ့ၢ်, ပှၤလံၣ်ပှၤလီနၤမ့ၢ်နၢ်ဟူတၢ်ကစီၣ်မ့ၢ်မ့ၢ်လီၤယၤ, မ့ၢ်ဝဲတၢ်တဲအီၤပၢ်, တမ့ၢ်ဘၣ်, တၢ်လၢသရၣ်ကၠီထ့ဒုး တၢ်တဲအီၤပၢ်ဧၢ တမ့ၢ်ဒၣ်ပှၤကညီကလီၤဘၣ် ကလီကလီဘၣ်, ကဲဒၣ်ပှၤကညီလၢအိၣ်ဒီးတၢ်အူတၢ်ပီတကးဘၣ်န့ၣ် ပှၤခိၣ်နူာ်လဲၣ် ပှၤဖျဲၣ်ပှၤဆှါ အသရၣ်နာ်က့သ့ၣ် ကဲဒၣ်သရၣ်ဖးဒိၣ်လၢတၢ်အူတၢ်ပီဆူၣ်လီၤ. အပၢ်န့ၣ် မ့ၢ်ဒၣ်သရၣ်ဖးဒိၣ်ဒီတဂၤညါ, အဝဲသ့ၣ်အိၣ်ဆိးတၢ်လီၢ်တၢ်ကျဲန့ၣ် သးလဲၤထံၣ်ဘၣ်သးလဲၤခီဖျိဘၣ်ဝံၤလၢ ဒ်သရၣ်ကၠီထ့န့ၣ် တမ့ၢ်ပှၤကညီလၢ ပှၤမၤအီၤကန့ၢ်ညီညီဘၣ်. အဃိန့ၣ် သးဟးပၠးဘၣ်အခံအနံၤပှဲၤအသီပှဲၤအဘျီပှဲၤအံၤန့ၣ် သးထံၣ်လၢအီၤန့ၣ် တၢ်မၤတန့ၢ်နီတမံၤဘၣ်. အံၤဒ်သရၣ်ကၠီထ့ကလီၤလၢတၢ်ကီတၢ်ခဲဘၣ်ဒီး ယတနာ်အိၣ်ဒိၣ်ဒိၣ်နၤပၢ် တၢ်တဲအီၤ တၢ်တဲအီၤဖိမုၣ်နီၤ ကနၣ်ပၢ်တဲ, တၢ်လၢဟီၣ်ခိၣ်ချၢအံၤန့ၣ် နကကဲဒၣ်ဘၣ်ဃးလၢနၤကစၢ် သကၢ်မ့ၢ်ဧါ, ပ ပှၤကညီပှၤဟီၣ်ခိၣ်ဖိဧါ, ပှၤကူၣ်ဘၣ်ကူၣ်သ့ဧါ, ပှၤအိၣ်ဒီးပှၤတၢ်အူတၢ်ပီဧါ, တၢ်လၢပှၤကဲထီၣ်တၢ်အံၤန့ၣ် လီၤတိၢ်လီၤကီလီၤ. နကဖျဲးဖျဲးဖျဲးန့ၣ် နဒ်လီၤတိၢ်လီၤ. ဒ်သိးဝဲတဲဒၣ်ဂုၢ်သရၣ်န့ၣ် အသံလၢဂုၢ်အဃိ, တဲပြၢၢ်သရၣ်န့ၣ် သံလၢတဲပြၢၢ်အဃိ, ဘၣ်ဃးလၢနိးစ့သရၣ်န့ၣ် သံလၢပိာ်မုၣ်အဃိန့ၣ် မ့ၢ်တနၢ်ဟူဘၣ်နီတဘျီယၤ ပၢ်တဲ. နီၢ်ဖီဃံန့ၣ် အဝဲဆိကမိၣ်တၢ်ဃဲးဃဲး တနၢ်ဟူဒုးနၢ်ဟူနၤ မ့ၢ်န့ၢ်သးကလဲၤနၤယလဲၣ် သရၣ်ကၠီၤထ့န့ၣ် ကလီၤဘၣ်လၢတၢ်ကီတၢ်ခဲန့ၣ် ပှၢ်န့ၣ် အဝဲတဲကတၢၢ်လီၤဒီး ပှၤဖုကဆီဝါန့ၣ် ကိးထီၣ်ဝဲဒၣ် ယဲၢ်ထီၣ်နီၢ်ဖီပြံမံၤန့ၣ် ကဲတၢ်တၢ်လံမုၢ်, ကဲနဟဲလိၣ်ဖျါသးတခီ ဖုတဲ. တဲကတၢၢ်န့ၣ် နီၢ်ဖီပြံန့ၣ် ဟဲလိၣ်ဖျါသးလၢ ဖုကဆီဝါခီၣ်ထံးန့ၣ်, နီၢ်ဖီပြံန့ၣ်ကွၢ် တၢ်ပိာ်မုၣ်မ့ၢ်မတၤတဂၤလဲၣ်နၤ တၢ်ဒိၣ်ပိာ်မုၣ်ဖးဂ့ၤညါနၤဧၢ, ဒီးမတၤတဂၤလီၤပာ်တဝဲ တၢ်တဂၤန့ၣ် ကဲဒၣ်တဲပြၢၢ်မုၣ်လၢအိၣ်ဒၣ်သရၣ်ကၠီၤထ့ခီၣ်ထံးတဲဝဲဒၣ်, ခဲအံၤလိၣ်ဘၣ်တၢ်မၤစၢၤအဃိဒီး ဟဲတဲကျၢၤပာ်လီၤ ဒီးပၢ်ကိးနၤလီၤ. တဘျီန့ၣ် နီၢ်ဖီဃံန့ၣ် ကွၢ်လီၤဝဲဃဲးဃဲးဃဲး မ့ၢ်ကမ့ၢ်ဒီးက့ယၤနၤ တၢ်ပိာ်မုၣ်တဂၤဒီး ကဘၣ်ဒီးလၢပှၤအၢပှၤသီကုဟဲကွဲန့ၢ်လွဲလီၤလံၤန့ၢ်သါဒီး ဒ်လဲၣ်ဒ်လဲၣ် သးကဘၣ်သံကွၢ်လီၤတံၢ်တစဲးဖိနၤ. ဖဲလဲၣ်တၢ်တဲအီၤခွါမုၣ် နၤန့ၣ် နတဲလိာ်သးလၢနကဲန့ၢ်သရၣ်ကၠီၤထ့အပျဲၢ်သပှၢ်ကတၢၢ်မ့ၢ်ယၤ. မ့ၢ်လီၤ တၢ်တဲအီၤခွါမုၣ် ခါခါဒီး မ့ၢ်ဘၣ်ဃးလၢသရၣ်ကၠီၤထ့လီၤလၢတၢ်ကီတၢ်ခဲအဃိန့ၣ်ဒီး သးဟဲဃ့နတၢ်မၤစၢၤလီၤ. ကဲ သးဝဲဒၣ်ဒီးသးနာ်နီၤလီၤတံၢ်လီၤဆဲးဒီးတဘူၣ်ဘၣ်, သးအဲၣ်ဒိးသံကွၢ်နၤ နမ့မ့ၢ်ပှၤတဂၤလၢပျးသရၣ်ကၠီၤထ့ခံသပှၢ်ကတၢၢ်န့ၣ်, သရၣ်ကၠီၤထ့န့ၣ် ပှၤပျးခံန့ၣ်အိၣ်ပှဲၤဂၤလဲၣ်, ကၠီၤသူကၠီၤဝါမတၤတဂၤလဲၣ်, နကိးပျးယၤအမံၤဒံး, နကိးပျးအမံၤမ့ၢ်ဘၣ်မးဒီး ယကနာ်နၤလီၤ တၢ်တဲအီၤ. တၢ်ခါခါန့ၣ် ပှၤပျးခံန့ၣ် တၢတၢကတၢၢ်န့ၣ် အိၣ်ဝဲဒၣ်ဘၣ်ဃးလၢဖးဘုးကီရၤ, ပှၤဝဲန့ၣ်မဲာ်သၣ်လဲၣ်လဲၣ်လဲၣ် ပှၤတဲဒၣ်တံၢ်ဒီး ပှၤမူပှၢ်တဲပြၢတနၢၤဘၣ်. ခံဂၤတဂၤန့ၣ် မဲာ်သၣ်လီၤလ့တီၤ မ့ၢ်ဘၣ်ဃးလၢအမံၤဒၣ်လၢ ဖးလၢထံ, ဖးလၢထံန့ၣ် တၢ်အူတၢ်ပီဒီးကျၢၤဒိၣ်ကျၢၤဆံး. သၢဂၤန့ၣ် မဲာ်သၣ်လီၤသိတီၤ, အီၣ်လၢန့ၣ်တဂၤန့ၣ် အမံၤဒၣ်ပှၤကိးလၢဖးတီသူ, ပှၤန့ၣ်အညၣ်န့ၣ်သညိသညိ, အနီၢ်ဒီးဖးထီဖးထီဖိ. လွံၢ်ဂၤတဂၤန့ၣ် တၢ်တဲဒၣ်ပှၤကိးဒၣ်မံၤလၢ ကၠီကလံၤမုၢ်, တၢ်မၤကၠီကလံၤမုၢ်န့ၣ် ဒိၣ်ပိာ်ခွါဒီး ဖဲတၢ်သၢဂၤန့ၣ်ကျါဒီး ဒိၣ်ပိာ်ခွါဂ့ၤကတၢၢ်ယလီၤ, ဒိၣ်ပိာ်ခွါဒီးဖးဆ့ညါ. အဝဲသ့ၣ်သၢနီၤ တၢ်ပျးတၢ်သရၣ်ကၠီၤထ့ခံန့ၣ် တၢ်တဲအီၤ နီၢ်ဖီဃံန့ၣ် ကနၣ်လီၤဝဲဃဲးဃဲး မ့ၢ်ဒုးမ့ၢ်နၤကဲ, အဲၣ်ဒိးသံကွၢ်ကဒီးနၤတထံၣ်ဒီး, မ့မ့ၢ်တၢ်လၢသရၣ်ကၠီၤထ့န့ၣ် အအိၣ်ဒၣ်အဒူအတဝီယလဲၣ်, အပၢ်န့ၣ်အမံၤယလဲၣ်, အမါ, လၢအမါမး, အမါန့ၣ်ပှၤကိးဝဲမံၤယဲ နသ့ၣ်ညါယၤ, မ့ၢ်သ့ၣ်မးနကနၣ်နီၤလီၤ တၢ်တဲအီၤ. သရၣ်ကၠီၤထ့န့ၣ် အိၣ်ဒၣ်ဒူတဝီလၢ ကိးပျးဝဲတဝီမံၤတဝီသၣ်ဖဲန့ၣ်, အပၢ်န့ၣ်မ့ၢ်ဒၣ်သရၣ်မီၤထါ, သရၣ်မီၤထါန့ၣ် ကဲသရၣ်ဖးဒိၣ်တၢ်အူတၢ်ပီတဂၤလီၤ. တၢ်လၢသရၣ်မီၤထါန့ၣ် သရၣ်ကၠီၤထ့အီၤဒ်န့ၣ် မၤလိတၢ်ကူၣ်ဘၣ်ကူၣ်သ့လၢအပၢ်အိၣ်လီၤ. မ့မ့ၢ်လၢအမါန့ၣ် ပှၤကိးတမံၤလၢ အဝဲဒၣ်နီၣ်ဂ့ၤနီၣ်ဂ့ၤလီၤ. ပှၤတဲဝဲန့ၣ်ဖၠၣ်ဖိမး, ပှၤမ့မ့ၢ်လၢအပၢ်အီၤဒီး ပကတဲမး ဖုကဆီဝါန့ၣ် ကွၢ်ဃီဖိမုၣ်နီၢ်ဖီဃံန့ၣ်, ကဲတၢ်တဲအီၤဖိမုၣ်နီၤ, တၢ်လံၤမုၣ်အတဲဒၣ်မ့ၢ်တၢ်မ့ၢ်တၢ်တီယၤ, အတၢ်တဲတၢ်မ့ၢ်တၢ်တီလီၤ, ပၢ်တဲဒၣ်ဘၣ်ခဲလၢာ်လီၤ. ကဲ, မ့ၢ်ဘၣ်ခဲလၢာ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး မၤယံာ်မၤနီၢ်သးရ့ၣ်, ကခါဒ်သရၣ်ကၠီၤထ့ဒီးလီၤလၢတၢ်ကီတၢ်ခဲဒီး သုကဘၣ်လဲၤမၤစၢၤလၢချ့လၢဆိလီၤ. ဘၣ်မနုၤပလီၤဘၣ်တၢ်ကီတၢ်ခဲဒီး သရၣ်ကၠီၤထ့မၤစၢၤဝဲလၢတုၤလီၤတီၤလီၤလီၤ တၢ်တဲအီၤ. တဘျီန့ၣ် နီၢ်ဖီပြံန့ၣ် ကွၢ်ထီၣ်နီၢ်ဖီဃံမဲာ်သၣ်န့ၣ်, ကဲတၢ်တဲအီၤခွါမုၣ်ဧၢ, မၤယံာ်သးတဂ့ၤ ဒီးပဖျိးတခီ. အ့ တဝဲအိၣ်ခိးအိၣ်ခိးခွါမုၣ်, တမ့ၢ်ဘၣ်တဝဲသးနာ်က့သ့ၣ်လီၤတမံၤဘၣ်သးယဲၢ်, ဒီးသရၣ်ကၠီၤထ့ဒီးလီၤလၢတၢ်ကီတၢ်ခဲန့ၣ်အမံၤ, ယဲဒၣ်ယၤတဂၤ ယကလဲၤမၤစၢၤသရၣ်ကၠီၤထ့သ့လၢကျဲဒ်လဲၣ်. သးတၢ်အူတၢ်ပီတၢ်သ့တၢ်ဘၣ်တအိၣ်နီတမံၤဒီး သးကလဲၤမၤစၢၤယလီၤ တၢ်တဲအီၤ. ဒီးဒ်လဲၣ်ဒ်လဲၣ်န့ၣ် တၢ်တဲအီၤခွါမုၣ်ဧၢ, မ့မ့ၢ်လၢပှၤဂုၤပှၤဂၤဒီးတယာ်တဘၣ်ဘၣ်, တၢ်မၤသးသ့ၣ်ညါလီၤတံၢ်လၢနမၤစၢၤကန့ၢ်လီၤ. ဒီးမၤစၢၤနမ့ၢ် ယကဘၣ်မၤစၢၤလၢကျဲဒ်လဲၣ် တၢ်တဲအီၤ. တဘျီန့ၣ် အဝဲဆိကမိၣ်ထီၣ်တၢ်ဃဲးဃဲး, ယဆိကမိၣ်န့ၣ်ဘၣ်နီတမံၤဘၣ်ခွါမုၣ်, နလဲၤမ့ၢ်တုၤန့ၣ် သးမၤဘၣ်လံ, ယဆိကမိၣ်နမၤစၢၤအီၤသ့လီၤ တၢ်တဲအီၤ. ဒီးမၤစၢၤန့ၣ်မ့ၢ်ဒီး ပကလဲၤဒီးတၢ်အံၤဒီး ယံာ်ထဲလဲၣ်ဘူးထဲလဲၣ် ပယၤဘၣ်ဝဲလဲၣ် နတၢ်ဒီးပလဲၤစဲးခံဝဲဒီး ပှၤလီၤန့ၣ် နီၢ်ဖီပြံန့ၣ် ဆိကမိၣ်တၢ်ယၢ်ခီယၢ်ခီလၢအပၢ်န့ၣ် အပၢ်ဆိကမိၣ်တၢ်ဃဲးဃဲး ဖုကဆီဝါန့ၣ် ကဲ တၢ်တဲအီၤဖိမုၣ်နီၤ အိၣ်ခိးဆိဖိတဝဲဒၣ်, အံၤဒီးပၢ်ဒုးအိၣ်တၢ်ဂ့ၤတမံၤ ဘၣ်ဃးလၢယၣ်သူယၣ်ပိၤတဘ့ၣ် တဝဲဒၣ်, ယၣ်သူယၣ်ပိၤတဘ့ၣ်န့ၣ် အကဲဒၣ်နဖုအတၢ် လၢဝဲဒၣ်ပၢ်ညါဘီၣ်ခါဒံးခါန့ၣ် နးအိၣ်တၢ်တပၤ တဝဲဒၣ်, နးအိၣ်တၢ်တပၤန့ၣ် ဟဲလီၤတုၤလၢဟီၣ်ခိၣ်ဒ့လိၤန့ၣ် ဟဲလီၤအီၣ်ဘူၣ်န့ၣ် တဝဲဒၣ်, အဝဲဟဲထိၣ်လီၤကဲၤသးလၢဖုသီခါတပၤ ဟဲလီၤတုၤဖဲပဒူပတဝီန့ၣ် ဟ့ၣ်ဒီးနဖုဘၣ်ဃးလၢယၣ်သူယၣ်ပိၤတဘ့ၣ်, တၢ်လၢယၣ်သူယၣ်ပိၤတဘ့ၣ်န့ၣ် နလုးနကၤဘၢထီၣ်နသးန့ၣ် နလီၤမၢ်လီၤ ပှၤတၢ်အူတၢ်ပီဆူၣ်လၢဆူၣ်န့ၣ် ပှၤကွၢ်နာ်က့သ့ၣ် ပှၤကွၢ်တထံၣ်ဘၣ် ဖုတဲ, အိၣ်ခိးဆိဖိနီၤ တၢ်တဲအီၤ. တဲကတၢၢ်န့ၣ် အပၢ်န့ၣ်ဂဲၤထီၣ်က့ၤ ဝဲန့ၣ်ဒီးပကိးပူၤလီၤဒုး ဟဲထီၣ်ကၠီၤဝဲယၢ်ထူတဘ့ၣ် ဝဲဒၣ်ယၢ်တဘ့ၣ်န့ၣ် တမ့ၢ်ယၢ်ထူဒီဘ့ၣ်နီၤ ယၢ်သူယၢ်ပူၤမး နီၢ်ခိက့ၢ်အီၤဒုးကလီၤဃာ်ဒီး ယၢ်မုၢ်ဆ့ၣ်မုၢ်အီၤယၤဒီး တတဲဝဲယဲဘၣ်. တၢ်တဲသ့ၣ်တဖၣ်ဒီး ဝဲဒၣ်ဒီပုၢ်ဒီဝဲၢ်သ့ၣ် ကဲဒၣ်တၢ်တဲမုာ်နၤလီၤ. တဘျီန့ၣ် တၢ်တဲဟဲထီၣ်ကၠီၤတၢ်ယၢ်သူယၢ်ပူၤလီၤ ဟ့ၣ်လီၤဝဲဖိမုၣ်န့ၣ် ဖိမုၣ်ကွၢ်ဒီးဖျီပာ်တၢ်အံၤ သူကဘၣ်ပ့ၢ်ဒီးဧါ. ပ့ၢ်လီၤ ပှၤဒ်အံၤဒုး လၢနဖုအစိၤ လၢပၢ်အစိၤဒုး ပၢ်တထုးဘၣ်ထီၣ်နီတဘျီဘျီဘၣ်. ယဆိကမိၣ်နၣ်ရံၣ်ဆၢကတီၢ်ဝဲဒုး တၢ်ဂ့ၢ်အရ့ဒိၣ်ဂ့ၢ်ဂီၤအူအဃိဒုး နသူသ့လံ တၢ်တဘျီညါန့ၣ်. တဲကတၢၢ်န့ၣ် အဝဲသ့ၣ်အံၤကထွဲထီၣ်ခီဒီး ဖုကဆီဝါန့ၣ် ကွၢ်နီၢ်ဖီပျ့ၤတၢ်ဘၣ်ဒိနီၤဧၢ, ကဲတၢ်လံၤမုၣ်တၢ်လံၤမုၣ် အိၣ်ခိးအိၣ်ခိးဖုတဲ, ပှၤနဘၣ်ဒိဘၣ်ထံးယံၤဒ်ဘၣ်နီၤ နလဲၤဒ်တပ့ၢ်တဝၢ်ဘၣ်နီၤဧၢ, အိၣ်ခိးဆိဖိ အိၣ်ခိးဆိဖိတဲ. တဲကတၢၢ်န့ၣ် ကဟံးန့ၢ်ဝဲကသံၣ်ဖီၣ်တခါ, ကသံၣ်ဖီၣ်ဒီး တၢ်ဝဲကဲဒၣ်လၢပှၤတဒၢမုၢ်တဝီဒီး ပကတဲမး တၢ်သ့တၢ်ဘၣ်တစဲးဖိတမှဲးဖိကအိၣ်ယၤဒီး သးပှၢ်ဒိၣ်တလၢယၤန့ၣ်ဒုး တဘျီန့ၣ် ပျဲအီၣ်ဝဲနီၢ်ဖီပျ့ၤဝံၤလီၤန့ၣ်, ဖီၣ်လီၤဖဲခိၣ်သၣ်ဃံန့ၣ် ရအိၣ်တၢ်အိၣ်တၢ်ပီနံၤနူၤနံၤနူၤအူလီၤဖဲန့ၣ် ခံထံၣ်သၢထံၣ်ဧါ, ပှၤတၢ်ဘျါသီနၤ, တၢ်ဘျါသီန့ၣ် နီၢ်ဖီပျ့ၤတၢ်တဲအီၤပှၤနၤ တၢ်တဲအီၤဖါတံၢ်ဧၢ တၢ်ဘျုးဖးဒိၣ်လီၤ လၢနမၤစၢၤသးန့ၣ် တဘၣ်တၢ်နီတမံၤဘၣ် တၢ်တဲအီၤဖိဒိၣ်မုၣ်, ဖါတံၢ်န့ၣ်မၤစၢၤနၤတစဲးဖိလီၤ. မ့ၢ်ဘၣ်ဃးသရၣ်ကၠီၤထ့ဒ်မၤစၢၤအီၤဒီး အလုၢ်အပှ့ၤတဲမ့ၢ်တဘၣ်ဘၣ်ဖုတဲ, ကဲ လဲၤတခီ တၢ်တဲအီၤ. တဲကတၢၢ်န့ၣ် နီၢ်ဖီပျ့ၤဒီးနီၢ်ဖီဃံခဲန့ၣ် ပှၤကွဲးထီၣ်သးန့ၣ် ဝဲဖျီန့ၣ် ဝဲလွဲလွဲလွဲတလၢတၢ်က့ၤတဝီလီၤဒီး ဝဲနၤ နီၢ်ဖီဃံန့ၣ် တၢ်တဲအီၤ မ့ၢ်ဘၣ်ခွါမုၣ်, မ့ၢ်လဲၤလၢချ့လၢဆၢဒုးဘၣ်ဒီး ထူၣ်လီၤမၢ်သးမ့ၢ်န့ၢ်ဒုးဂ့ၤဒိၣ်တစဲးဖိနၤ, လဲၤယၤယတၢ်ဒုးကလိၣ်လိၣ်ကတုၤဒုး စဲးခံဂၤဒီးနၤ. ကဲ, နီၢ်ဖီပျ့ၤန့ၣ် ကွၢ်ကဲတၢ်တဲအီၤခွါမုၣ်, နမ့ၢ်ဘၣ်သးလဲၤလၢချ့လၢဆၢန့ၣ် သးကမၤနၤထံၣ်တဝဲဒၣ်, ဖီၣ်ဖဲသးဖံဘၣ်ခိၣ်အံၤနီၤ, ဘျီန့ၣ်ဘံၣ်လီၤနမဲာ်သး, ယမ့ၢ်တဲနၤလၢကၠီၣ်ထီၣ်မဲာ်သး ကၠီၣ်ထီၣ်မဲာ်သးအီၤ. န့ၣ် တဘျီဝဲဖီၣ်လီၤဝဲဒၣ်နီၢ်ဖီပျ့ၤဖံဘၣ်ခိၣ်န့ၣ်, ဖီၣ်လီၤဖဲနီၢ်ဖီပျ့ၤဖံဘၣ်ခိၣ်န့ၣ် လီၤမုာ်မးယၤ, မ့မ့ၢ်ဒ်အတဲပြၢၢ်တနီၤနီၤမုၢ်ဆ့ၣ်မုၢ်ဂီၤန့ၣ် တၢ်ဝံတၢ်ကလၤယဲန့ၣ် နဖီၣ်လီၤန့ၣ် အလိၤန့ၣ်ကဘၣ်ချံၣ်ဒီးတၢ်သ့ကၠီၣ်န့ၣ်, တၢ်မၤဖီၣ်လီၤဝဲနီၢ်ဖီပျ့ၤတဂၤန့ၣ် အတၢ်န့ၣ် အပိစၢ်ဟဲဒ်သိးပှၤကညီမုၢ်ဆ့ၣ်မုၢ်ဂီၤအဖံးဘ့ၣ်ယဲလီၤ. တၢ်မၤတသံကွၢ်ယဲဘၣ်. တဘျီန့ၣ် တၢ်တဲဝဲဒၣ် နီၢ်ဖီပျ့ၤန့ၣ် အဝဲဒၣ်နီၢ်ဖီဃံန့ၣ် ဘံၣ်လီၤမဲာ်သးန့ၣ် တကၠိဖိန့ၣ် အဝဲမၤဝဲကလဲၤသ့ၣ်ညါဘၣ်. နီၢ်ဖီပျ့ၤတၢ်တဲကဲခွါမုၣ်, ကၠီၣ်ထီၣ်မဲာ်သးန့ၣ်လံ. တကၠိဖိအဝဲကၠီၣ်ထီၣ်မဲာ်သးန့ၣ် ကၠီၣ်ထီၣ်မဲာ်သးန့ၣ် အဝဲဖုမၤစၢၤဖုန့ၣ်, ဝဲဒီးဖဲမဲာ်ညါပၢၢ်ထီၣ်လၢသဝီတဖျၢၣ်နၤ, ပှၤသဝီတဖျၢၣ်န့ၣ်န့ၣ် ဖဲတၢ်ခိၣ်တၢ်ဃၢၤဒ်နကွၢ်ဒ်လီၤကအု လီၤကညီနၤ ဒူသဝီတဖျၢၣ်ဒ်ပှ့ၢ်ပှၤဟံးညါအိၣ်ညါတဖျၢၣ် ဖျၢၣ်ဖျၢၣ်တၢ်ကပီၤပံလ့ ပံလ့ပံလ့တထံၣ်လၢစိခံ, တထံၣ်လၢဝဲဒၣ် အိၣ်ဆီဒၢမနၤဒၢထံၣ်တၢ်နီတမံၤဘၣ် အိၣ်ဆီကျီသ့ၣ်, တၢ်ကပီၤဒ်သိးမ့ၣ်အူကပီၤညါနၤဧၢ. ဝဲဒီးမ့ၢ်ဘၣ်ဃးလၢနီၢ်ဖီဃံဒီးလီၤမုာ်မးယၤနၤ ဘၣ်ယၤဘံၣ်လီၤမဲာ်သးတဖျးမဲာ်အတီၢ်ပူၤဒီး ဟဲတုၤလၢသ့ထီၣ်ဝဲလဲၣ်. အဝဲအါထီၣ်ကပူၤကသံကွၢ်နီၢ်ဖီပျ့ၤ, နီၢ်ဖီပျ့ၤတၢ်တဲအီၤကဲခွါမုၣ်, တလိၣ်သံကွၢ်ဒံးဘၣ်, နကသံကွၢ်မနုၤလဲၣ်မနုၤလီၢ်န့ၣ် သးသ့ၣ်ညါခဲလၢာ်လီၤ. ခါခါဒ်နၣ်ရံၣ်ဆၢကတီၢ်တအိၣ်ဘၣ်. ဒ်လဲၣ်ဒ်န့ၣ် လၢခံနၣ်ရံၣ်ဆၢကတီၢ် တၢ်ဆၢကတီၢ်န့ၣ်မ့ၢ်အိၣ်အါမး ဒီးသးကတဲပျးနၤ, ခါခါန့ၣ် အိၣ်ဘၢသးလၢနညၣ်တဘ့ၣ်န့ၣ် တၢ်တဲအီၤ. အဃိန့ၣ်ဘျီန့ၣ် ပျးထီၣ်သးခံ, သးကလဲၤက့ၤနၤလၢဟံၣ်လ့န့ၣ်တဖျၢၣ် ဖဲသရၣ်ကၠီၤထ့န့ၣ်အိၣ်ဝဲဒၣ်န့ၣ်. တဘျီန့ၣ်တၢ်တဲဝဲဒၣ်ပှၤ နီၢ်ဖီပျ့ၤန့ၣ် အဝဲကွၢ်ထီၣ်ဝဲဒၣ် တွံၢ်ထီၣ်ဝဲဒၣ်နီၢ်ဖီဃံအစုန့ၣ် နီၢ်ဖီဃံန့ၣ် ပျးထီၣ်နီၢ်ဖီပျ့ၤအစုလီၤန့ၣ် အဝဲလွဲၤ လွဲၤလွဲၤလွဲၤန့ၣ် တၢ်လဲၤတုၤဝဲဒၣ်လၢပှၤတဂၤန့ၣ်ဟံၣ်န့ၣ်, လဲၤတုၤဖဲတၢ်ပိာ်မုၣ်တဂၤန့ၣ် လၢတၢ်ပိာ်မုၣ်တဂၤနာ်က့သ့ၣ် တၢ်တဲကဖီၣ်လီၤဝဲသရၣ်ကၠီၤထ့န့ၣ် ပှၤ စုဒုကူၣ်လိာ်ကိၢ်လီၤဟဲကွဲဒီးအသကိးဒုး အိၣ်ညါဖဲန့ၣ်လွံၢ်အီၤယဲၢ်အီၤယဲၢ်နၤဧၢ, နကဟဲဖီၣ်တဂၤဒီး ဟဲဖီၣ်တန့ၢ်န့ၢ်, ကဖီၣ်ခံဂၤဒီး ကဖီၣ်တန့ၢ်န့ၢ်နၤဧၢ. တၢ်မၤနီၢ်ဖီပျ့ၤဒီးနီၢ်ဖီဃံန့ၣ် အဝဲအိၣ်ဖဲတၢ်ကီၢ်လၤဒ့န့ၣ် အဝဲကွၢ်ထီၣ်တၢ်ဖဲဟံၣ်ပူၤန့ၣ် အဖျါဝဲန့ၣ်, ဖျါနာ်က့သ့ၣ် တမ့ၢ်လၢဖျါဘူးဘူးထီၣ်တ့ၢ်န့ၣ် ကွၢ်ဒ်တယါဘၣ်လီၤမး. တၢ်ပိာ်မုၣ်လွံၢ်ဂၤယဲၢ်ဂၤန့ၣ် ပှၤကနၣ်လိၤညါလၢၤဘၣ် တၢ်ပိာ်ခွါဒီး ပှၤတဃၣ်ညါဒ်အီၣ်ဝဲလၢၤဘၣ်နၤဧၢ. ကဘၣ်က့ၤဃ့တၢ်မၤစၢၤလၢဖံဖးဒိၣ်တဘျီဝဲ ကဲ ကိးမုၣ်သ့ၣ် ကိးမုၣ်သ့ၣ်, ဘၣ်က့ၤလၢဖံဖးဒိၣ်တဘျီဝဲ, က့ၤဃ့တၢ်မၤစၢၤ ဒီးတၢ်ပိာ်ခွါအဖီၣ်တဘူၣ်လၢကိၢ်လိာ်ကိၢ်လီတၢ်လဲၣ်နၤ. တဲကတၢၢ်န့ၣ် တၢ်တဲဝဲဒၣ်တၢ်ပိာ်မုၣ်သ့ၣ်ကံၣ်လီၤဝဲကျိးကျးကျိးကျးဒီးလဲၤဝဲလၢဖံဖးဒိၣ်အိၣ်န့ၣ်, တဘျီန့ၣ် နီၢ်ဖီပျ့ၤန့ၣ် တၢ်တဲဖီၣ်ဝဲဒၣ် နီၢ်ဖီဃံက့န့ၣ် ကဲခွါမုၣ် ထီၣ်လၢဟံၣ်ပူၤတခီ, တဘျီန့ၣ် အဝဲသ့ၣ်ခံဂၤန့ၣ်လဲၤထီၣ်ဟံၣ်ပူၤန့ၣ် ပှၤလဲၤထီၣ်လၢဟံၣ်ပူၤဒုး သၣ်လၢပူၤဒုးတအ့ၣ်ယဲဘၣ်နၤဧၢ, တလီၤဆီဒီးသထ့မနုၤဟံၣ်ယဲဘၣ်. တဘျီန့ၣ် တၢ်တဲဝဲဒၣ်အဝဲအုၣ်ထီၣ်သးလီၤန့ၣ်, ဝါ နီၢ်ဖီဃံန့ၣ် ကွၢ်လီၤဝဲသရၣ်ကၠီၤထ့န့ၣ် ပှၤ အဝဲသူၣ်ကညီၤသးကညီၤသရၣ်ကၠီၤထ့က့, လဲၤတုၤဝဲသရၣ်ကၠီၤထ့ခီၣ်ထံးလီၤ ကိးဟ့ၣ်ကၠီ, ဟ့ၣ်ကၠီ, ဝဲဒၣ်ဝဲဒၣ်ဝဲဒၣ်, တရူးလၢတရူးဒုးတန့ၢ်ဘၣ်, ဝါနၤ, ဒီးနီၢ်ဖီပျ့ၤတၢ်တဲအီၤဖဲလဲၣ် ခွါမုၣ်, မၤတတာ်လၢတဝဲဒၣ် ကကုဒိးဘၣ်ကဟဲက့ၤချုးပခံဒီး, ဒီးမၤကၠီလီၤတဲမၤဘၣ် ဘၣ်မၤနီၢ်သးကၠီလီၤတဝဲ အိၣ်ခိးသးပ့ၤနီၣ်တဲနၤဒီး န့ၣ်လၢဝဲဒၣ်သရၣ်ကၠီၤထ့အထၢၣ်တဖျၢၣ်န့ၣ်ပူၤထံဧါ ထၢၣ်ဝဲနၢ်လၢမူန့ၣ်, အိၣ်ဒီးဝါထံအိၣ်ထံပီတကပီၤဖဲန့ၣ်ခံကပီၤ, န့ၢ်နီၢ်တကပီၤတဝဲဒၣ်, နပျဲအီၣ်လၢဝဲသရၣ်ကၠီထ့န့ၣ်, နပျဲအီၣ်သရၣ်ကၠီထ့မ့ၢ်ဝံၤန့ၣ်, တၢ်လၢထံအူထံပီခါန့ၣ် အဝဲသ့ကစီက့ၤဘၣ်ဃးလၢ ပကတဲမးတၢ်အူတၢ်ပီအစုအပျၢ်တၢ်တဂ့ၤတၢ်ဝါတၢ်မၤကဒါမဲာ်သၣ်တၢ်မၤသးပ့ၤနီၣ်သး, ဒ်သိးတၢ်အူတၢ်လိၣ်လၢအအုၣ်အကၠိတမံၤဂ့ၤတမံၤလၢ်လၢ်န့ၣ်, မၤလီၤမၢ်က့ၤဝဲခဲလၢာ်လီၤ. တၢ်တဲအီၤပျဲအီၣ်က့ၤမ့ၢ်ဖျဲး, တဘျီန့ၣ် အဝဲထီၣ်န့ၣ် ပျဲအီၣ်လၢဝဲသရၣ်ကၠီထ့န့ၣ် ကြီ ကြီ ကြီနၤ, ပျၢ်နုာ်လၢသရၣ်ကၠီထ့အမဲာ်နါမူမူနီၢ်နီၢ်နၤဧၢ. တဘျီန့ၣ် ပမ့ၢ်တဲလၢ အဝဲဒၣ်မုၣ်ကမဲတဲပြဲၢ်မုၢ်လွံၢ်အယီၢ်န့ၣ် က့ၤတုၤလၢဖံသးပှၢ်လီၤ. ဖံသးပှၢ်တၢ်တဲအီၤ ဖျီ တၢ်တဲအီၤ တၢ်လံၤမုၣ်, မၤသးယီၤတၢ်မုာ်တၢ်ခုၣ်ဒီး န့ၢ်ဘၣ်ကူကူလၢလၢလီၤမ့ၢ်ဧါ. ဝါနၤဖံ, န့ၢ်ဘၣ်ကူကူလၢလၢန့ၣ်တဲတဂ့ၤ, တၢ်ပိာ်ခွါလၢတဂၤဒီး ဖီၣ်လဲၤလီၤဖီၣ်တန့ၢ်ဘၣ်, ကိၣ်လိာ်ကိၣ်လီၤရၤမး, နမ့ၢ်တနာ်နကးယသကိးမုၣ်သ့ၣ်တဖၣ်အံၤ, သကိးမုၣ်သ့ၣ်တဖၣ်တၢ်တဲအီၤဖံဧၢ, တၢ်ပိာ်ခွါန့ၣ်ဒီး မ့ၢ်မတဂၤလဲၣ်သ့ၣ်ညါဘၣ်, ဒီးဘၣ်ဒီးတၢ်ဂ့ၤတၢ်ဝါကအိၣ်မံၤမံၤသၢ, ဖီၣ်ဒီးဖီၣ်တဘူၣ်ဒီးကိၣ်လိာ်ကိၣ်လီၤနၤတဝဲ တၢ်ပိာ်ခွါန့ၣ်အိၣ်လၢတၢ်ဂ့ၤတၢ်ဝါမး, ကနၣ်လၢသုတဲသုဖီၣ်ဘူးတဘူၣ်ဘၣ်ဒီး တၢ်ဂ့ၤတၢ်ဝါဒီး တသ့ဒိၣ်သ့ဆံးတၢ်ဟီ, မ့ၢ်ဘၣ်ဃးလၢတၢ်လံၤတဂၤန့ၣ်, ဒီးဖံမ့ၢ်န့ၣ် မၤကယၤလီၤဖံ, ကိၣ်တဂ့ၤကိၣ်တဂ့ၤ ဖိသ့ၣ်လံၤသ့ၣ်, ဒ်သိးသုကမံဘၣ်လၢမုာ်အီၣ်ကဘၣ်လၢဝ့ၢ် ဒ်သိးသုဂံၢ်သုဘါကလၢပှဲၤ သုတၢ်လိၣ်ဘၣ်တၢ်မုၢ်လၢ်ကလၢထီၣ်ပှဲၤထီၣ်န့ၣ် ဖံကမၤန့ၢ်သုဒၣ်ဝဲ ကိၣ်တဂ့ၤကိၣ်တဂ့ၤ ထၢၣ်မတၤစံးဖျဲးလီၤ. ကဲ, ပယၤထီၣ်ခံတခီ, ဒ်လဲၣ်ဒ်လဲၣ်ဒီး ဖံကလဲၤမၤန့ၢ်သုတထံၣ်ဧါ. တဲကတၢၢ်န့ၣ် တကၢၢ်ဒီးခံဒီးဟဲဝဲဒၣ်နၤ, ပှၤပမ့ၢ်တဲသရၣ်ကၠီထ့တပၤန့ၣ် အဝဲနီၣ်ထီၣ်သးနၤ, နီၣ်ထီၣ်သးလီၤန့ၣ် ကွ့ၢ်, ကွၢ်နီၣ်ဖီပြံဖျီတၢ်တဲအီၤ, ဖီပြံ, ဒီးတၢ်ဒီးယဘၣ်ဒီးမတၤလီၤ ယဟဲအိၣ်လၢမတၤလီၤတၢ်ဧါ, ဘၣ်ယထွဲဒၣ်လၢပှၤသဒၢမုၢ်ဒူသဝီဝံၤလံမ့ၢ်ဧါ ဒီးယဟဲပၢၢ်ထီၣ်ဖဲဖျဲၣ် တဲကတၢၢ်န့ၣ် လၢတၢ်ခီၣ်ထံးန့ၣ် တၢ်သီၣ်ဝဲပလူလူပလၤလၤလၢတန့ၣ်ပှဲၤဟဲလံနၤဧၢ. တဘျီန့ၣ်တၢ်တဲဝဲဒၣ်, မ့ၢ်ဘၣ်ဃးလၢနီၢ်ဖီပြံန့ၣ်, ကွၢ်ကဲတၢ်တဲအီၤသရၣ်ဧၢ, ခါခါဒီးတၢ်ဆၢကတီၢ်တအိၣ်လၢၤဘၣ်တဝဲ ပှၤကဟဲချုးပခံဒီး, နီၢ်ဖီပြံန့ၣ်ထိၣ်လီၤမၢ်သးနၤ, ထိၣ်လီၤမၢ်သးလၢမ့မ့ၢ်သရၣ်ကၠီထ့န့ၣ် ကရိတၢ်အူတၢ်ပှၢ်ကမၤလီၤမၢ်သးကပျးက့ၤဒီး ပှၤတချုးတၢ်ခံဘၣ်နၤ. တဘျီန့ၣ်အဝဲမ့ၢ်ဘၣ်ဃးလၢ နီၢ်ဖီဃ့န့ၣ်တၢ်ကဲ, ကၠီထ့ဧၢ, ဒ်လဲၣ်ဒ်လဲၣ်ဒ်အံၤ, ယၤတဘ့ၣ်ယၣ်သူယၣ်ဖိ မ့ၢ်အိၣ်ဘှံးလၢသးန့ၣ် ပှၤတထံၣ်အီၤဘၣ်. တၢ်မၤဝဲတအိၣ်ဒီးသရၣ်ကၠီထ့န့ၣ် သးဝဲတၢ်ကတီၢ်ထံးလၢတၢ်နၢၣ်ထံးလီၤန့ၣ် အိၣ်ဘှံးသးဃဲ, နပှၤခံဂၤန့ၣ် ဘူးဘူးထီၣ်တံၢ်, တၢ်မ့ၢ်ကွၢ်ဝဲညီဖျါ ပှၤကွၢ်တဖျါဘၣ်. တဘျီန့ၣ် ဖံသးပှၢ်န့ၣ်ဒီးအလံၤမုၣ်န့ၣ် ဟဲက့ၤထီၣ်လံ, တပှဲၤန့ၣ် ဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ်တုၤဖဲဟံၣ်ပူၤလီၤဒီး, ဖံသးပှၢ်န့ၣ် ကွၢ်တထံၣ်တၢ်ပိာ်ခွါန့ၣ်တဂၤန့ၣ်လၢၤဒီး, ဖဲလဲၣ်တၢ်တဲအီၤတၢ်လံၤမုၣ်သ့ၣ်, နသုတၢ်အံၤဖဲလဲၣ်, မ့ၢ်သုလံၣ်အီၤယၤဧါ, လံၣ်အီၤနၤဘၣ်ဖံတဝဲဒၣ် ဖီၣ်တဘူၣ်ဘၣ်. ဝဲဒၣ်နသူဖီၣ်တဘူၣ်န့ၣ် ယတတဲဘၣ် ဖျီတၢ်ပိာ်ခွါန့ၣ်အိၣ်ဖျီတဝဲ. တၢ်ပိာ်မုၣ်န့ၣ် ဟဲက့ၤထီၣ်ယီၤလီၤကီးလၢ တကူၣ်သ့ၣ်န့ၣ် ကွၢ်သးမဲာ်သၣ်ယၢ်ခီယၢ်ခီကျဲၤကျဲၤဖျီ, တၢ်ပိာ်ခွါဘၣ်ယၤမံနီၤဖဲအံၤဒီးလဲၤဖဲလဲၣ်. ဝဲဖံ, မၤယၤနၤတၢ်ပိာ်ခွါအံၤဒီး ပဟဲက့ၤမုၢ်ဒီးအသးပ့ၤနီၣ်သးဒံးဒီး ဖံသးပှၢ်ကွၢ်, မ့ၢ်ပှၤဝဲဒီးဘၣ်ဒီး ကနီၣ်ထီၣ်သးလံအတဲတဘၣ်ဘၣ်နၤဧၢ, ကဲအီၤခီ လၢဖံကဘံၣ်လီၤမဲာ်သၣ်ဖံကကွၢ်စၢၤဘၣ်ထံၣ်, မ့ၢ်ပှၤဝဲမ့ၢ်စံၣ်တပူၤဘၣ်တဝဲ, ဘံၣ်လီၤမဲာ်သၣ်ရိးတၢ်အူတၢ်ပီလံ, ဘံၣ်လီၤမဲာ်သၣ်ကွၢ်တၢ်ဃဲ, ဃဲဟံၣ်ဒီဖျၢၣ်အပူၤဒီးတထံၣ်ဘၣ်, ဒူသဝီတဒီတဖျၢၣ်အပူၤဒီးတထံၣ်ဘၣ်, သဝီခိၣ်သဝီဃၢၤဒီးတထံၣ်ဘၣ်ဆ့နၤဧၢ, တဘျီန့ၣ်ကၠီၣ်ဒီးမဲာ်သၣ်ဃဲ, ဃဲကျဲၤကျဲၤကိၣ်ကျဲၤကျဲၤ ဝါ အလံၤမုၣ်သ့ၣ်တဖၣ်လီၤဖံတဝဲ, ဒ်အီၤတဝဲ ပရၤန့ၣ်အိၣ်ဖျီ, ပှၤတဂၤဒီးယတထံၣ်ဘၣ်နၤဧၢ, ယဘံၣ်လီၤမဲာ်သၣ်ယကွၢ်လဲၤလိၤ ယတထံၣ်ဘၣ်, ဘၣ်မၤဖံသးပှၢ်တၢ်စိတၢ်ကမီၤလၢကွၢ်တၢ်တကပၤဒီး, ကစၢ်န့ၣ်ဘၣ်ဃးလၢယၣ်သူယၣ်ဖိတဘ့ၣ်န့ၣ် ဖးဒိၣ်ညါ ပၢၢ်တုၤလၢတထံၣ်ဘၣ်န့ၣ်, ကဲ, ဒ်လဲၣ်ဒ်လဲၣ်ဒ် ပကလဲၤက့ၤလၢပှၤလွံၢ်န့ၣ်အိၣ်ဒံးဖုဒဲး ဟီလီၤဖံ ပကလဲၤအီၣ်ပှၤလွံၢ်န့ၣ်လၢ်, ဟ့, လဲၤအီၣ်ဆဲးဆဲးကံဒ်သ့ဒံးဝဲလဲၣ်ဖံဒဲး, ဘၣ်ဒိးကဲဝဲဒၣ်လၢန့ၣ်တဂၤဒံး, လၢန့ၣ်တဂၤဒံး ကဘၣ်ဟဲက့ၤမၤစၢၤသကိးဒီး, ပကက့ၤဒိးကဲဒံးဖံဒဲးကဲ, ဖျီတခီတဝဲ, တကတၢၢ်န့ၣ် ဖံသးပှၢ်န့ၣ် စံၣ်လီၤဒီးလံၤမုၣ်သ့ၣ်န့ၣ် ပျးထီၣ်ဝဲခံဒီးက့ၣ်ဒီးလိၤန့ၣ်, တဘျီန့ၣ်မ့ၢ်ဘၣ်ဃးသရၣ်ကၠီထ့န့ၣ် တၢ်တဲပှၤစံၣ်လီၤတလၢတကုာ်လီၤန့ၣ် ပှၤဝဲအုၣ်ဒီးကယၢ်ဒ် ကပၢၤပြိကန့ၢ်ခါနၤဧၢ, အီၤလၢန့ၣ်တဂၤဒီးမဲာ်ဆှးယဲန့ၣ် အိၣ်ဘူးသရၣ်ကၠီထ့ဘူးဘူးထီၣ်တံၢ်လီၤန့ၣ်, သရၣ်ကၠီထ့ကွၢ်ဘျီတၢ်တဲအီၤဒ်မုၣ်, နအိၣ်တဆူၣ်ဘၣ်ဟီနၤန့ၣ်, အိၣ်ဆူၣ်အမ့ၢ်ဘၣ် တၢ်တဲအီၤကၠီ အိၣ်ယၢ်ကတၢၢ်လၢယဲန့ၣ် ပှၤဒီးကပၢၤပြိကန့ၢ်ခါညါဒီး ကဲ, ဒ်လဲၣ်ဒ်လဲၣ်ဒီး ပှၤပှၤကလဲၤလၢန့ၣ်လွံၢ်အအိၣ်ဒံးဘၣ်ဒီး သးကဘၣ်လဲၤမၤစၢၤက့ၤဖးဘုးကီးဖးတီသူဖးလၢထံကၠီကလုာ်မုၢ်လွံၢ်န့ၣ်လီၤတၢ်တဲအီၤ, ကဲ စံၣ်လီၤဃီ စံၣ်လီၤဃီ, န့ၣ်န့ၣ် နကးဘၢလီၤက့ၤသးလၢနယၢ်တဘ့ၣ်န့ၣ်နၤဃီ, တဘျီန့ၣ် မ့မ့ၢ်သရၣ်ကၠီထ့န့ၣ် ဘူးလီၤတၢ်လၢအထၢၣ်ပူၤန့ၣ် ထုးဝဲသ့ၣ်လၣ်အူတဘ့ၣ် ရိးတၢ်အူတၢ်ပီနံၣ်နူနံၣ်နူန့ၣ် ပျဲထံၣ်အဖဲနီၢ်ဖီပြံ ဝဲနီၢ်ဖီပြံနီၢ်ဖီဃံလီၤ, မ့ၢ်လၢတၢ်ဝံတၢ်နါလၢန့ၣ်သ့ၣ်တဖၣ်ပျဲထံၣ်အဘၣ် တဘျီန့ၣ် စံၣ်လီၤကီၢ်လၢဒ့န့ၣ်လဲၤဝဲဒၣ်နၤ, အဝဲလဲၤ လဲၤလဲၤလဲၤတကုာ်လီၤန့ၣ်, နီၢ်ဖီပြံန့ၣ် သရၣ်ကၠီထ့န့ၣ် ပတုာ်လီၤန့ၣ်, မၢလီၤဝဲဒၣ်နီၢ်ဖီပြံနီၢ်ဖီဃံန့ၣ်, သးလိၣ်ဘၣ်တၢ်တၢ်ဝဲန့ၣ် ဝဲန့ၣ်ဝဲန့ၣ်, ဘၣ်မနုၤတၢ်လၢဖီဒ်န့ၣ်တကလုာ်န့ၣ် ကဘၣ်ဖီၣ်တရံးလၢဖီအချံလၢဃၣ်ဃၢၤတကလုာ်, ဖီမနုၤလဲၣ်မနုၤလီၤတံၢ်အဘၣ်ဘၣ်, ကိးလၢဖီအချံသ့ၣ်ရၢၢ်န့ၣ်မ့ၢ်နီၤ. ထီဘျီန့ၣ် တဒၣ်မ့ၢ်ဘၣ်ဃးလၢနီၢ်ဖီပြံန့ၣ် ကွဲးထီၣ်သးလၢနီၢ်ဖီဃံန့ၣ် ဖျီ နကဘၣ်လဲၤဃုဝဲသရၣ်ကၠီၤထ့လၢကဖီၣ်တရံးဝဲဘၣ်ဃးလၢ မုၣ်ကမဲမုၣ်ဝံ မုၣ်ကမဲနၤသ့ၣ်ရၢၢ်န့ၣ်, ပှၤပမ့ၢ်တဲလၢ ဒီးဖံသးပှၢ်န့ၣ် ဟဲတုၤလီၤဖဲတၢ်ခၢၣ်သးန့ၣ် ပှၤကၠီၤဖိလီၤဝဲဒၣ်တၢ်ပိာ်ခွါယဲၢ်န့ၣ် ပှၤလၢန့ၣ်ယဲၢ်အီၤဒ်တၢ်တဲဝဲဒၣ် ပဝၤခီၣ်ကစၢ်လၢလီၤကၢ်လၢကၠီလၢန့ၣ် ပှၤဒ့တနၢ်ဒ်ချုးတဘျုး ဖျၢၣ်ညါလၢတၢ်သးဝံၣ်ဒံး. တဘျီန့ၣ် ပဝၤပှၤပာ်လီၤဝဲသ့ၣ်လွံၢ်အယဲၢ်ဂၤန့ၣ် တဘျီန့ၣ် ဖံသးပှၢ်န့ၣ် ရိးတၢ်အူတၢ်ပီန့ၣ် နံၤနူနံၤနူနူလၢညါဃူ ဝ့ၢ်ကဲဒီးမ့ၣ်အူန့ၣ် မ့ၣ်အူအီၣ်လဲၤထီၣ်သ့ၣ်န့ၣ်ဝးဝးနၤဧၢ. ဝဲမ့ၣ်အူအီၣ်လဲၤထီၣ်သ့ၣ်သ့ၣ်ဝးဝးန့ၣ် တဲဝ့ၢ်အပျဲၢ်မုၣ်သ့ၣ်ဖျီၣ်ဖံဒွဲမၤယလီၤဒွဲ, ဝဲနကဒွဲၣ်တမူယလၢ်နၤ, ဟ့ ဒွဲၣ်တမူဒံးဒ်သ့ဝဲလဲၣ်ဖံတဲ, ပှၤလွံၢ်ဂၤဒ်ပတမၤသံဆးဆးက့ဘၣ် ပကဘၣ်ခိးလ့ၣ်န့ၣ်တဂၤဒံး မ့ၢ်ဟဲတုၤဒ်ပကဘၣ်မၤသံတပူၤဃီတဘျီဃီလီၤ. ဘၣ်မနုၤပဒူပတဝီဒ်ပိာ်တၢၢ်ပိာ်ခွါတဂၤလၢ်လၢ်လၢမ့ၢ်ဟဲလီၤဘၣ်ဒီး တပျဲက့ၤထီၣ်နီတဂၤလၢၤဘၣ်. အဃိန့ၣ် ဟဲမ့ၢ်တုၤတဖိဒိၣ်မးဒီး ပကမၤသံတဘျီဃီ အဝဲလီၤသးဒီးကဲန့ၣ် တဲဝဲဒၣ်. ဝဲလၢန့ၣ်လွံၢ်ဂၤန့ၣ် နီၢ်သူၣ်နီၢ်သးဘၣ် ကပၢမိၢ်ပှၢ်လီၤလံန့ၣ်, ကၠီဖိန့ၣ် မ့ၣ်အူအီၣ်လဲၤန့ၣ် ဒ့ယံာ်ဒ့အံၣ်လီၤ, ဒ့ယံာ်ဒ့အံၣ်လီၤနၤဧၢ. ဖၠါဖိန့ၣ် သရၣ်ကၠီၤထ့န့ၣ် ဟဲလိာ်ဖျါထီၣ်သးနၤဧၢ, ကဲဖံ, ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးပှဲၤန့ၣ်ဘၣ်လံ ဝဲဒၣ်. ဝ့ၢ်, တဘျီန့ၣ် ဝဲသ့ၣ်တဖှဲးန့ၣ် ဖၢမးတဆ့ခိၣ်နၤဧၢ, ဖံသးပှၢ်န့ၣ်ကွၢ်လီၤက့ၤ, တၢ်လံ, နအီၣ်လဲၤမးဖံတဲ, အါ, ဖံဃုကွၢ်နၤဒ်မဲာ်သၣ်ချံဘိကဘှဲၣ်အီၤဒီး, လီၤမၢ်ညါပဲာ်ဒီး တဘျီညါဟဲပၢၢ်လီၤလံမး, ဟၢ, မ့ၢ်လီၤဘၣ်မ့ၢ်ယပတုာ်မၤတၢ်ဒဲးတိၢ်တၢ်ဒဲးဘးန့ၣ်, နဆိကမိၣ်သးနကဲမတၤလီၤ. အါ, တၢ်တဲအီၤဖံဧၢ, တၢ်လၢပကဲထီၣ်ပှၤကူပှၤကညီဂ့ၤ တၢ်ဝံတၢ်ကျါအံၤ တဲပျုၤတဲပြဲသ့ၣ်မတၤန့ၣ်, တၢ်ခွဲးတၢ်ယာ်မ့ၢ်အိၣ်လၢပဂီၢ်ခံဘျီန့ၣ် တၢ်ခွဲးတၢ်ယာ်ဂ့ၤန့ၣ် ပကဘၣ်ဂုာ်ဟံးန့ၣ်, အဃိန့ၣ် ပကဘၣ်တူၢ်လိာ် ဘၣ်မနုၤဃိလဲၣ်န့ၣ် ခါခါန့ၣ် တၢ်ဆၢကတီၢ်လၢနသုဂီၢ်န့ၣ် အိၣ်ဒံးဒီဒူၣ်လၢသုကပီၢ်ယၢ်လၢသုသး, မၤက့ၤလၢတၢ်ဂ့ၤတၢ်ဝါ, အဃိန့ၣ် ဘၣ်မနုၤန့ၣ် နကဲဒၣ်လၢတၢ်မိၢ်တၢ်ပၢ် နကဘၣ်ကြၢးလၢနသိၣ်နဒံၣ်နဖိနဖိနလံၤလၢတၢ်ဂ့ၤတၢ်ဝါ, အအံၤဒီးဂုၢ်အခိၣ်မ့ၢ်လဲၤအမဲာ်တူၢ်ယဲၢ်ဒုတပ့ၢ်ဘၣ်. နသူၣ်က့သးပှၢ်ဒု နသးပှၢ်နအိၣ်ဒၣ်ဝဲဒု အနံၣ်လၢဆံလၢကယၤတဖၣ်ကယၤဒ် တၢ်လီၢ်တၢ်ကျဲ နအီၣ်တုၤနအီၣ်ကလီၤပှၤညီဒ်တဘျဲဘၣ်နၤဒံးယါ. ခါခါန့ၣ် ပီၢ်ယၢ်လၢနကသး မၤက့ၤလၢတၢ်ဂ့ၤတၢ်ဝါ မၢနဒံၣ်နဖိနဖိနလံၤသ့ၣ်တဖၣ်န့ၣ် မၤပျးက့ၤနခံလၢတၢ်ဂ့ၤတၢ်ဝါ, အဝဲန့ၣ်သးဟ့ၣ်နသုတၢ်ခွဲးတၢ်ယာ်လီၤ တၢ်တဲအီၤဖံဧၢ. တၢ်လံၤမုၣ်, တၢ်လံၤခွါ, နတဲပာ်သ့ထံးမးဒ်အုၣ်တဘၢတအိၣ်ဘၣ်. နကဲန့ၢ်ယမိၢ်ယပၢ် နကဲန့ၢ်ယဝၤ နဘၣ်သိၣ်မၤသီမးယၤဘၢဘၢန့ၣ်, တၢ်ယသးပှၢ်န့ၣ်နၤနံၣ်လၢအဆံလၢအကယၤဒံးနီၤ. နဆိကမိၣ်သးနကဲမးလီၤ နဘၣ်သိၣ်မၤသီမးယၤဘၢဘၢန့ၣ်, နအိၣ်ဂ့ၤသ့တဂ့ၤနီၤ. ဘၣ်ပိာ်လဲၣ်မ့ၢ်တၢ်တနၤညါဒီး, တကယၤနၤသမူသကိးသ့ၣ်တဖၣ်လၢသံကိးဂၤဒဲးလဲၣ်. နတဘၣ်လိာ်သူၣ်ကိၢ်သးဂီၢ်လၢယဂီၢ်တဂ့ၤ. နကစၢ်ဂီၢ်န့ၣ် နမၤစၢၤသးမ့ၢ်သ့န့ၣ်ကဲလံတဝဲ. တဲကတၢၢ်န့ၣ်, သရၣ်ကၠီၤထ့န့ၣ် ဟ့ၣ်ကဒီးတၢ်ခွဲးတၢ်ယာ်တဘျီဒီး ကဲဖံဧၢ, တၢ်ခွဲးတၢ်ယာ်တဘျီအံၤဒုးလီၢ်ခံကတၢၢ်လီၤ. နကတူၢ်လိာ်ဧါ နတတူၢ်လိာ်ဧါ. နမ့ၢ်တတူၢ်လိာ်ဘၣ်ဒီး, ယကပာ်နၤလၢနမ့ၢ်ဒၣ်ယဒုၣ်ယဒါ, တၢ်ခွဲးတၢ်ယာ်ကကုဒုး နတလိၣ်တဲလၢယသူၣ်က့ၣ်သးကါလၢဖၢခိၣ်ဘၣ်. ဖုလံၤမုၣ်, ပှၤရနၢ်ပူၤနၢ်တဲာ်ဒိၣ်ဘၣ်ကွၢ်ဒံး. ဆိကမိၣ်ဆံးဖံ ဆိကမိၣ်ဆံးဖံ, ဆိကမိၣ်ဖံကလီကလီ ထၢ်မရၢ်စဖဒၣ်ဟါ. နသိၣ်နသီလဲၤလိာ်မ့ၢ်နဆိကမိၣ်သးလၢနကဲမၤထီၣ်ဟါ, နမၤတၢ်ဂ့ၤဒီးနအိၣ်လၢတၢ်ဂ့ၤလီၢ်လီၢ်ကျဲ နအိၣ်တမုာ်ဘၣ်. ဒၣ်ဝဲ ဒၣ်ဝဲ, ယတပာ်နၤလၢ နသူၣ်က့ၣ်သးကါလၢယဖၢခိၣ်ဘၣ်. နဆိကမိၣ်သးလၢ နတၢ်အူတၢ်ပီအိၣ်ဒၣ်တစဲးဖိတမှဲးဖိ နကဟဲထီၣ်သတီလၢသးဖံန့ၣ်. ညီဝဲလဲၣ်, တၢ်လံၤညီဘၣ်ညီဘၣ်ညီဘၣ်ဖံတဲ, ဖံဒုးဒိၣ်ထီၣ်လၢနမဲာ်ညါဒုး အီၣ်ဘၣ်မ့ၤကိၢ်ဘီအါဒံး အီၣ်လုၢ်ဘၣ်ထံချီန့ၣ်လၢနမဲာ်ညါန့ၣ်ဖံတဲ. ကဲတၢ်လံၤမုၣ်သ့ၣ်, ဒ်လဲၣ်ဒ်လဲၣ်ဖံတဲ, လဲၤလီၤ. လဲၤလီၤဂဲၤလိာ်ကွဲညါလၢတၢ်လံၤခွါနၢ်တဘျးဖိနၤဖံတဲ, ကဲလဲၤလီၤ. တၢ်ကၠီဖိန့ၣ် ဖဲန့ၣ်သတူၢ်လီၤန့ၣ် တၢ်ပိာ်မုၣ်သ့ၣ်န့ၣ် မုၢ်ကန့ၣ် ဒိၣ်ပိာ်မုၣ်တဂၤဒီး ဂ့ၤသံဝါသံလီၤအဲၣ်လီၤကွံလီၤထူတံၢ်က့ၤ. တဘျီညါန့ၣ် ပှၤမဲာ်သၣ်ဒ်လီၤပျံၤလီၤဖုး တဂၤဒ်ဝ့ၢ်န့ၣ် မဲာ်သၣ်ဒ် နဒ့လီၤစဲး မဲာ်ချံလီၤစဲး ဝ့ၢ်တဂၤလီၤပျံၤ မဲာ်ခံဂၤလီၤပျံၤန့ၣ် ဟဲတၢ်ဖိလၢသရၣ်ကၠီၤထ့န့ၣ်, ပှၤသရၣ်ကၠီၤထ့န့ၣ် ကထုးထီၣ်ဘၣ်ဃးလၢ ထံအူထံပီဒီးဘၣ်တၢ်တချုးတၢ်ခံဘၣ်နၤ, ဘၣ်ဒီးန့ၣ် ထုးထီၣ်ပာ်လၢတၢ်ဂီၤဖိတဒု, ရိးတၢ်အူတၢ်ပီဖဲန့ၣ် ခံထံၣ်သၢထံၣ်န့ၣ် အိၣ်လၢဖဲတၢ်မဲာ်ညါန့ၣ် ပာ် လီၤကွံာ်န့ၣ် ကဲထီၣ်ပှၤကညီတၢ် ပှၤတပြံဘၣ်နၤ, ကဘၣ်ပှၤကညီခံကၠီၤအံၤ နီၣ်လဲၤတကျီၢ်, ကၠီဖိန့ၣ် ပှၤတၢ်ပိာ်မုၣ်န့ၣ် လဲၤစံၣ်တဖိဒ် တၢ်ပိာ်မုၣ်တဖၣ်န့ၣ် တၢ်ဝံတၢ်နါလဲၤလဲၤနၤ, ကၠီဖိန့ၣ်လဲၤတုၤန့ၣ် ပှၤတၢ်ပိာ်ခွါဖးဒိၣ်တဒုန့ၣ် တၢ်အီၣ်ညါဘၣ်န့ၣ် ဖးညါဘၣ်အီၤ ပှၤဘၣ်ဂၤလၢကကျီတၢ်န့ၣ် အတၢ်ထိၣ်လီၤမၢ်သးကွံ တဘျီန့ၣ် ပှၤတပျၢၤ တပျၢၤတပျၢၤန့ၣ် ပှၤတၢ်ဖးဒိၣ်ဒုန့ၣ် မၤဝဲတပ့ၢ်နၤဧၢ, ပှၤတၢ်ပိာ်မုၣ်တၢ်ဝံတၢ်နါသ့ၣ်တဖၣ်န့ၣ် အါနၤဧၢ. တဘျီန့ၣ် ဖံသးပှၢ်န့ၣ် တယါထီၣ်စုနၤဧၢ, လၢတယါထီၣ်စုန့ၣ် အလံၤမုၣ်တဖှဲးန့ၣ် ပတညါဖျိ ဖံသးပှၢ်န့ၣ် ရိတၢ်အူတၢ်ပီလံ ဖှါ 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 အိၣ်လီၤဖဲဘီနီၣ်ထီၣ်ပူၤန့ၣ် တယါလီၤန့ၣ် လဲၤညါသူဂီၤ, ကၠီဖီန့ၣ် မ့ၣ်အူလၢ်လဲၤညါဝူထီ ဘၣ်ဝဲဒၣ်သရၣ်ကၠီထ့တၢ်ဂီၤဖိဒုန့ၣ် မူလၢ်ကညါအီၤန့ၣ် ဝဲ ကၠီဖီန့ၣ် လီၤကဲထီၣ်ဖးဆါလီၤမၢ်လၢကၠီ ဖံသးပှၢ်န့ၣ်အီၤန့ၣ် ဖီလီၤတၢ်လံၤမုၣ် တၢ်လံၤခွါ နကၠီထံလၢသးလံန့ၣ် ဟါ, နတၢ်ဂ့ၤတၢ်ဝါအိၣ်ဒၣ်, မ့ၢ်ဒိၣ်ဘၣ်ဒီးဂဲၤလိာ်ကွဲဒီးနၤပှဲၤဒုး, ဘျၢဘျီလီၤလံ, နကဲထီၣ်ဆၣ်အီၣ်တခါလီၤဒုး ဘၣ်ဂဲၤလိာ်ကွဲနၤဧၢ, တချုးနသံဘၣ်က့ၤ, ဒ်သိးသၣ်မုၣ်ညီန့ၣ် ဂဲၤလိာ်ကွဲဒီးယုၢ်န့ၣ်ထံၣ်ဘၣ်ယၤဟါ. တၢ်လံၤမုၣ်သ့ၣ်, လဲၤထီၣ်တပဲာ်ဒီးဝဲဒၣ်, လဲၤလိာ်ကွဲဒီးနကၠီကၠီဖိတၢ်န့ၣ်ဒ် ပှၤတၢ်ပိာ်မုၣ်ဘှံးမဲာ်သ့ၣ်န့ၣ် ဟဲစံၣ်တၢ်ဖိဒီးလံ, ဟဲစံၣ်လူဒီး ဟဲစံၣ်လူ, ဟဲစံၣ်လူဝဲသရၣ်ကၠီထ့န့ၣ် ပှၤတဘျီညါသရၣ်ကၠီထ့ထးထီၣ်ဒီးတၢ်အူတၢ်ပီန့ၣ်, ဝဲတၢ်တဲဝဲလၢဖဲမုၢ်ကၢအဝဲဒုးဝဲဒၣ်တၢ်ဖးဒိၣ်တဒုန့ၣ်, တဲဝဲသရၣ်ကၠီထ့န့ၣ် အဝဲရိးတၢ်အူတၢ်ပီန့ၣ် မၤပ့ၤဝဲဖံသးပှၢ်တၢ်န့ၣ်ဒီး အမ့ၣ်အူန့ၣ်ဝံၤလံနၤဧၢ. တဘျီန့ၣ်သရၣ်ကၠီထ့န့ၣ် ကဝီၤလီၤစံဖးလဲၢ်တကဝီၤလၢဒီသဒၢဒၣ်အဝဲသ့ၣ်သ့ၣ်လွံၢ်ဂၤန့ၣ်, တၢ်မၤပၢၢ်တုၤလၢပှၤမၤသံအတၢ်ဖးဒိၣ်တဒုန့ၣ်ဝံၤလီၤန့ၣ် ဖံသးပှၢ်န့ၣ်ကွၢ်အပာ်နၤ, တၢ်တဂၤဒုးနၤ တၢ်သ့တၢ်ဘၣ်ဒုးလၢကျိၤလၢကျါဒုးအိၣ်က့နၤဧၢ မၤလီၤပ့ၤမ့ၣ်အူန့ၣ်န့ၣ်, ဘၣ်ဆၣ်သနာ်က့န့ၣ် အဲၣ်ဒိးဂဲၤလိာ်ကွဲသရၣ်ကၠီထ့, တဘျီန့ၣ်တၢ်တဲန့ၣ် သရၣ်ကၠီထ့ထးထီၣ်ဒီးတၢ်အူတၢ်ပီန့ၣ် တၢ်ပိာ်မုၣ်တဖှဲးန့ၣ်လဲၤလီၤလံ, လၢလဲၤလီၤန့ၣ် သရၣ်ကၠီထ့န့ၣ် တၢ်ဝံၤညါလီၤဒီးန့ၣ် ပှၤလဲၤမၤညါဘီ ဘီ ဘီ လၢကလၢၤန့ၣ် ဖံအဖိန့ၣ် ပှၤတၢ်နါမုၣ်သ့ၣ်န့ၣ်ဒုး တပဲာ်ညါဝဲဖျဲးဝဲဆါတၢ်နၤဧၢ, လၢသရၣ်ကၠီထ့အဒီတၢ်ကၠိတၢ်ကမီၤဟဲကတုၤန့ၣ် ထိၣ်လီၤမၢ်သးဆွံ ဆွံ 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 ဝ့ၢ် လီၤမၢ်ညါကိးဂၤဒဲးနၤဧၢ, အသရၣ်ကၠီထ့ကၠီထံမၤသးယနၤ, ဘၣ်ဃးလၢတၢ်ဝံတၢ်နါမုၣ်သ့ၣ်တဖၣ်ဒီး ပှၤဖျဲးမၤဆှါဂ့ၤမးနၤဧၢ. တဘျီန့ၣ် တၢ်တဲလၢကလံၤကျါန့ၣ် တၢ်သီၣ်တၢ်သဲမနုၤလဲၣ်သ့ၣ်မး သရၣ်ကၠီထ့ဒုးပှၤကွၢ်ဒီသဒၢသးလဲၤလိာ်နၤ, ခဲန့ၣ်ဖံသးပှၢ်န့ၣ်ကျၢၤသးလံ, ကဲ တၢ်လံၤမုၣ်သ့ၣ်, သုဂဲၤလိာ်ကွဲပှဲၤန့ၣ်ဒုးဘျဲလံဧါဖုတဲ ဝါ လၢအကျါန့ၣ် တၢ်ပိာ်မုၣ်ဖဲဖီၣ်ဘှဲသရၣ်ကၠီထ့တဘူၣ်တဂၤန့ၣ် က့ၤကွဲသရၣ်ကၠီထ့န့ၣ်, အဖံတဝဲဂဲၤလိာ်ကွဲပှဲၤဒ်ဘျဲလံတဝဲဒၣ်, မ့ၢ်တန့ၢ်တၢ်မုာ်တၢ်ခုၣ်ဘၣ်ဆိတဝဲ, ထိၣ်န့ၣ်စံးမ့ၢ်ဝံၤန့ၣ်သ့ၣ် တၢ်မုာ်တၢ်ခုၣ်မ့ၢ်တန့ၢ်ဘၣ်ဆိ, မ့ၢ်ဘၣ်အီၣ်ကအီလီၤနၤဧၢတဝဲ သုအီၣ်သ့လံ နအီၣ်က့ၤပှၤတဂၤန့ၣ်, ကၠိဖိန့ၣ်ဟဲဖျါထီၣ်လံ, လၢဟဲဖျါထီၣ်န့ၣ် တၢ်ဒီးကၠိဖိန့ၣ်ဒီဖှဲးနၤဧၢ, ပှၤဖံသးပှၢ်န့ၣ်ရိးပျဲလၢတၢ်အူတၢ်ပီနံၤနူနံၤနူန့ၣ် ဝဲအူလီၤဝဲဃူန့ၣ် တၢ်သူသူလၢန့ၣ် လဲၤလီၤဖဲအလံၤမုၣ်သ့ၣ်တဖၣ်န့ၣ် အလံၤမုၣ်န့ၣ်လဲၤတဖိညါလဲၤညါဝူန့ၣ်, ဝဲတၢ်တွဲန့ၣ် သရၣ်ကၠီထ့န့ၣ် ကလံၤဘၣ်ထီၣ်ထံန့ၣ် သရၣ်ကၠီထ့ပှၤညါဝူထူထူ, သရၣ်ကၠီထ့ပှၤညါကျူမူကျူမူကျူမူလၢတၢ်နၢ်ထံးန့ၣ် အူ ဝါ သရၣ်ကၠီထ့လိာ်သွဲယီၢ်သန့ၣ် ကဂဲၤထၢၣ်တၢ်န့ၣ် လၢကဂဲၤထၢၣ်န့ၣ် တၢ်ပိာ်မုၣ်သန့ၣ် ဒီးစုမ့ၢ်ဖးထီခီမ့ၢ်ဖးထီန့ၣ် ပှၤတပျုာ်ဒဲးဝဲသရၣ်ကၠီထ့န့ၣ်, သရၣ်ကၠီထ့န့ၣ် ပှၤစီၣ်ညါစံးထွဲစံး စံးထွဲစံး ဝါထူဝါထူနၤ ပှၤစီၣ်နာ်က့ၤသ့ၣ်တၢ်တွဲတချုးကိးထံၣ်ဒဲးဘၣ်တၢ်ဂၤဧဲ, စီၣ်မ့ၢ်ချုးဝဲကိးထံၣ်ဒဲးဒီးတၢ်န့ၣ်ဖျါပိာ်ဝဲတလၢဝဲ, အီၣ်တၢ်န့ၣ်ဒီးစီၣ်တချုးကိးထံၣ်န့ၣ် သရၣ်ကၠီထ့ဖျိးလၢတၢ်ကတီၢ်ထံးန့ၣ် တဘျီန့ၣ် ဖံသးပှၢ်န့ၣ် ရိးဒီးတၢ်အူတၢ်ပီနံၤနူနံၤနူန့ၣ် အိၣ်လီၤထံးန့ၣ် ကလံၤဟဲညါဂူ ဂူ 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 ဂူနၤ ဝါ တၢ်နါမုၣ်သန့ၣ် ဆၢထၢၣ်ကွၢ်တၢ်တဒု တဒုနံၤညါအံၤဒီးမဲာ်ညါရၤ ရၤ ရၤနၤ, ဖံသးပှၢ်ကွၢ်န့ၣ်လံ ဖီလီၤတၢ်လံ, ကၠီထံသးလဲၣ်န့ၣ် အဖံဒဲး, နတဲမ့ၢ်နကသိၣ်နကသီဖံမ့ၢ်ယၤ, တဘျီညါအံၤဒီး တထံၣ်မးဒီး နတၢ်သ့တၢ်ဘၣ်အိၣ်ထဲသိးနတၢ်ခိၣ်တဆူန့ၣ်လဲၣ်, ဘၣ်ယၤမုၢ်န့ၣ် နကသိၣ်နကသီတၢ်မ့ၢ်ဧါ, မၤလၢဖယါတယါ, ဖီလီၤ, နဖယါတယါန့ၣ်လီၤမၢ်လံဧါ, တၢ်ကကွၢ်ဂီၤဒံးပှၤဒ်သိးနၤ ယထံၣ်ဘၣ်ဒီဒူၣ်ညါသရၣ်သမါတနီၤနီၤန့ၣ် ညါပှၤနၤဒံး, နညါဘီၣ်ပလဲန့ၣ် နကဟဲစးဂံၢ်စးဘါ နကဖိးလၢဖံခါဆိဒီး နကဖီၣ်လၢဖံခါဒီးကဲထီၣ်ဝဲလဲၣ်နၤဖံဒဲး ခဲန့ၣ်တၢ်တဲဖဲသရၣ်ကၠီထ့လီၢ်ခံန့ၣ် အဝဲဒၣ်နီၢ်မုၣ် အဝဲဒၣ်နီၢ်ဖီဃံန့ၣ် ဟဲက့ၤတုၤ တဲကသွံကဖးဝဲသရၣ်ကၠီထ့န့ၣ် ဝဲတဲထံၣ် သရၣ်ကၠီထ့တဲဘၣ်ပိာ်လၢမ့ၢ်ဟဲကၠီသးလဲၣ်ဒံး, တကၠိဖိန့ၣ် ကွၢ်ကလံၤန့ၣ် အတၢ်က့ၤအူဒၣ်ဖဲတၢ်ပိာ်မုၣ်သ့ၣ်တဖှဲးန့ၣ်အကျါန့ၣ်, တၢ်မၤဖဲပှၤဟဲက့ၤကၠီန့ၣ် အဖီအချံသ့ၣ်တဖၣ်န့ၣ် တၢ်တဲဝဲဒၣ် အဝဲဖီၣ်တရံးဝဲဒၣ်ကၠီမူဒုန့ၣ်, တဘျီမ့ၢ်ဘၣ်ဃးလၢပှၤကညီမုၢ်ဆ့ၣ်မုၢ်ဂီၤဒီး ဘၣ်နီတမံၤဘၣ် တၢ်မၤလၢမုၣ်ကမဲတၢ်ဝံတၢ်နါသ့ၣ်တဖၣ်န့ၣ် အဂီၢ်ဒီး အဝဲသ့ၣ်သ့ၣ်န့ၣ်ပှၤ တူၢ်ဘၣ်တၢ်ဒ်လီၤဆီလီၤလၢတၢ်ပူၤကဘၣ်, လီၤဆီဒီးမှံသးအဲၣ်စ့ထံလီၤလၢပှၤမဲာ်ချံပူၤကဘၣ်ဝဲန့ၣ်, သရၣ်ကၠီၣ်ထံန့ၣ်ရိးတၢ်အူတၢ်ပီနံၤနူၤနံၤန့ၣ် သရၣ်ကၠီၣ်ထံဖှံလီၤဖဲတၢ်ပိာ်မုၣ်သ့ၣ်တဖၣ်န့ၣ်အကျါန့ၣ်, ကွၢ်ဒီးမ့ၢ်သရၣ်ကၠီၣ်ထံဖှံမနုၤလီၤ ကွၢ်တချုးလၢလဲၤမၤညီဖူန့ၣ် ပှၤဒီးကလံၤဒ့ဝဲန့ၣ် ဘၣ်ပသ့ထွဲတၢ်ပိာ်မုၣ်သ့ၣ်န့ၣ် ပဝဲတၢ်န့ၣ်ကိးပိာ်သူလံ, ကိးပိာ်သူကိးပိာ်တီၤလီၤဆီလၢလၢတၢ်ပူၤကဘၣ် လိၤန့ၣ်မိၢ်လိမိၢ်ဃဲလီၤဆီဒီးပှၤလိၤဟဲဖံထီၣ်ဟဲဝံၤထီၣ်ဘၣ်နၤ, ကၠီဖိန့ၣ် ကိးပိာ်သူညါလိၤန့ၣ် ကိးအူကိးဖးယ့ ဒီးသးဒီးသးယဲတၢ်ပူၤလီၢ်န့ၣ် ဖီလီဖျၢၣ်ဖျၢၣ်န့ၣ်, ဝ့ၢ်ဖိလီၢ်န့ၣ် တၢ်တွဲတၢ်သးဒ်နၤကၠိနၤ, ဒီးဝၤနၤ ကိးအူန့ၣ် သ့ၣ်ညါန့ၣ် ကိးအူလံန့ၣ် ဝၤဒ်ဝၤမုာ်နီၤတကၠိယဲနၤ ပဝဲကိးပိာ်သူလံ ဖံဧၢ, မၤစၢၤထံ, မၤစၢၤထံ, ဖံသးပှၢ်ကွၢ်ဝဲကၠီၣ်ထံမၤသးနၤ, ဖံသးပှၢ်န့ၣ် အဝဲခိၣ်ကဖီထီၣ်ရၤနၤ, ဒီးတၢ်လံၤခွါမတၤလဲၣ်နၤ, သ့ၣ်ညါဝဲလၢတၢ်ဖီဒ်အံၤတကလုာ်န့ၣ် က့ၤဖီၣ်တရံးဒၣ်ဝဲက့ၤဂဲၤဝဲကဲန့ၣ်န့ၣ် သ့ၣ်ညါလၢကျဲဒ်လဲၣ်, ကွၢ်ထီၣ်ဝဲသရၣ်ကၠီၣ်ထံမၤသးန့ၣ် တၢ်လံၤ, နၤန့ၣ်မတၤလဲၣ်ဖံဒဲး, နမ့ၢ်ဒၣ်ကၠီၤသူကၠီၤဝါနကဲထီၣ်မတၤလဲၣ်, နသ့ၣ်ညါန့ၣ်ယဲလဲၣ်, ယဒ်ယဖိယဖိယလံၤလၢယပှၤသ့ၣ်တဖၣ်န့ၣ် ဘၣ်ဖီၣ်တရံးဒီးဖီဒ်န့ၣ်တကလုာ်န့ၣ်, နကဲတဲဘၣ်ထံၣ် နမတၤလဲၣ် သရၣ်ကၠီၣ်ထံနံၤနီၢ်ကမူၣ်ကမူၣ်န့ၣ် သရၣ်ကၠီၣ်ထံန့ၣ်ဒီးကဲတၢ်တဲအီၤဖံ, သးဝဲဒၣ်ဒီး နမ့ၢ်အဲၣ်ဒိးသ့ၣ်ညါသးမံၤသးသၣ်ကၠီၤသူကၠီၤဝါသးကတဲဘၣ်နၤဒၣ်ဝဲ, အဃိန့ၣ် အိၣ်လၢအယံၤအိၣ်လၢအဘူးဒီးအပှၤကိးဝဲဒၣ်ကၠီၣ်ထံ, ကၠီၣ်ထံ, တနီၤနီၤလၢယိၤပာ်ကဲသးဒီးပှၤကိးသးလၢသရၣ်ကၠီၣ်ထံန့ၣ်မ့ၢ်ဒၣ်ယၤလီၤ. ဟါ, သရၣ်ကၠီၣ်ထံ, သရၣ်ကၠီၣ်ထံမ့ၢ်ပှၤတီၢ်ဒီးယၤတၢ်လံ, ဟါ, လၢဖံရၢ, နတဲယဲန့ၣ်ဖံခိၣ်ကဖီထီၣ်ယဲတဝဲ, မ့ၢ်ကစၢ်ကုကစၢ်ရၤမး, သရၣ်ကၠီၣ်ထံမ့ၢ်ဒီးတၢ်နီၢ်ကီၢ်ယၤ, အဖံ, တၢ်နီၢ်ကီၢ်န့ၣ်ယၤလီၤတဝဲသရၣ်ကၠီၣ်ထံန့ၣ်, သရၣ်ကၠီၣ်ထံလၢ, တနတဲဆိဒီး, မုၢ်ပှၢ်က့န့ၣ် ပှၤတလဲၤဒီးနံၣ်ဘၣ်ဘၣ်ဒီးကတၢၢ်လီၤနၤ, သရၣ်ကၠီၣ်ထံကွၢ်အါ ပှၤဝဲဒ်ကစံၣ်ဖျိးလီၤမး, သရၣ်ကၠီၣ်ထံန့ၣ် ဒီးတၢ်အူတၢ်ပီမ့ၢ်ရိးနံၤနူနူနူန့ၣ် တဝံၤအီၤန့ၣ် အတၢ်လဲၤညါဘီဒီးအပျံၤဘီဘီန့ၣ်လဲၤညါအူ ဘံပာ်ဒီးဖံသးပှၢ်န့ၣ် ဖံသးပှၢ်န့ၣ်ရဲၣ်ညါပြူၤ ကိးပသူညါ, တၢ်လံၤတၢ်လံၤဟူ, ဖံတဲဖံမၤလီၤဘၣ်, ဖံမၤလီၤဖံဟ့ၣ်ဆူနၤလံ, ဝံသးစူၤဒီးဟ့ၣ်ဒီးဖံတၢ်ခွဲးတၢ်ယာ်နီတဘျီလီၤ အံၤဒ်ဖံဒ်တမၤအၢမၤသီတဘၣ်တအီၣ်တုၤတအီၣ်ကလီပှၤကူပှၤကညီလီၤဘၣ်, စးထီၣ်ဖဲမုၢ်တနံၤနခါဆူညါန့ၣ် နမ့ၢ်ပျၢ်က့ၤဖံန့ၣ် ဖံကမၤလၢဖံတယါလၢတၢ်ဂ့ၤတၢ်ဝါမ့ၢ်သ့မ့ၢ်ဘၣ်န့ၣ် ပှၤမ့ၢ်ဟဲဟးဖျိးလၢယဒူယတဝီန့ၣ် ယကတူၢ်လိာ်ခီၣ်ဆၢ ယကမၤစၢၤ ယကနဲၣ်က့ၤန့ၢ်အကျဲလၢအဂ့ၤလၢအဝါ, တၢ်ဝံသးစူၤလီၤ ဖံဧၢ, တၢ်လံၤခွါဧၢ, ဝံသးစူၤလီၤ ဖံသံတဘူၣ်ဒံးဘၣ်. ဖံ သးတဲနၤလၢခီၣ်ထံးခီၣ်ဘိခါလံ, တၢ်လၢတၢ်ခွဲးတၢ်ယာ်န့ၣ် ယဟ့ၣ်ပှၤညီန့ၣ်တဝီဒီးခံဝီလီၤ. မ့မ့ၢ်လၢသၢဝီလွံၢ်ဝီန့ၣ် ယတဟ့ၣ်ဘၣ်, ယဟ့ၣ်နၤဝံၤလံဘၣ်ဆၣ်သနာ်က့န့ၣ် နတတူၢ်လိာ်ယတၢ်ဘၣ်. အံၤဒ်နကဃ့တၢ်လၢခါခါတဘျီဒီး တန့ၢ်ညီညီဘၣ်, ဖံဧၢ, သးကဘၣ်မၤသံက့ၤမၤပိၢ်ဖးဒွဲၣ်အူအီၣ်က့ၤနၤလီၤ လၢနဒူနတဝီ, မ့တမ့ၢ်အခါဆူမဲာ်ညါဒီး ပှၤမ့ၢ်ဟဲလီၤဘၣ်ဖဲနဒူတဝီန့ၣ် ကအီၣ်တုၤကအီၣ်လီၤလီၤ. တၢ်တၢ်အီၤတၢ်လံ, တၢ်ပတသ့ၣ်ညါန့ၣ်ကဲသရၣ်ကၠီထံဒီး, ပမ့ၢ်သ့ၣ်ညါနကဲသရၣ်ကၠီထံ, ပဆၢဟူနၢ်ကွံာ်ဘူၣ်ဘၣ်ဖံလံ. နတမ့ၢ်ဆဲးလီၤဆိတမံၤဒီး, ဖံလံဝံသးစူၤလီၤဖံတမၤသံဖံတဂ့ၤ. သရၣ်ကၠီထံတဲပ့ၢ်ဘၣ်ဖံ, လဲၤဒ်လဲၣ်ဒီး, ဘၣ်ဆၢနၤလၢလီၢ်ဂ့ၤကျဲဘၣ်လီၤ. တဘျီန့ၣ်သရၣ်ကၠီထံန့ၣ် ရိးတၢ်အူတၢ်ပီလံ, နံၤနူၤ, နံၤနူၤနံၤနူၤန့ၣ် ပှၤလၢရိးန့ၣ်, ဝဲတၢ်တဲဒၣ်မ့ၢ်ဘၣ်ဃးလၢပျံၤဘီဘီပှဲၤဘံပာ်ထီၣ်ဖံသးပှၢ်တၢ်န့ၣ် မ့ၢ်အိၣ်လဲၤလဲၤ ဖံသးပှၢ်န့ၣ် ကိးပသူဘီနီၣ်ထီၣ်ဒုးအူအီၣ်လံ, နခိၣ်သၣ်ခံဆူၣ်အူလဲၤဒီးဆ့ကၤအူလၢန့ၣ် တၢ်လံဧၢ, မၤဖံယဲန့ၣ်တဂ့ၤ, ဖံမၤဘူၣ်လၢၤဘၣ်, ဖံတၢ်တၢ်ဖံတသ့ၣ်ညါလၢသရၣ်ကၠီထံဒီး, အူဖူ, အီၣ်ထီၣ်ဖဲန့ၣ်ထွံၣ်န့ၣ်လီၤမးနၤ, အီၣ်မ့ၢ်ဘၣ်ဃးလၢတၢ်ပိာ်မုၣ်သ့ၣ်တဖၣ်န့ၣ် တုၤလၢသရၣ်ကၠီ အဝဲဒၣ်ကွၢ်ဝဲဒၣ်ဖံန့ၣ်ပိာ်ဖးန့ၣ် အဝဲသ့ၣ်န့ၣ်ဟီၣ်ကိးပသူ ဘျီန့ၣ်သရၣ်ကၠီထံန့ၣ်ရိးတၢ်အူတၢ်ပီန့ၣ်, တၢ်ပိာ်မုၣ်န့ၣ်ဝၤလီၤပှၤတၢ်န့ၣ် ဘ့ၣ်ဖျိးညၣ်ဖျိးတဖျၢၣ်ဖိန့ၣ် မ့ၢ်အီၣ်လဲၤညါဟီ, ပျၢ်ဖိန့ၣ် လီၤဘှ့ၣ်ကဲဖးဆါန့ၣ် တၢ်တဲဝဲဒၣ်, လီၤမၢ်ညါလၢာ်, တုၤလၢလီၤမၢ်လၢာ်လီၤဒီး နီၢ်ဖီဃံးန့ၣ်ထုးဒီးယၢ်လီၤဒီး ကစၢ်မိၢ်ပှၢ်န့ၣ်ဟဲက့ၤဖျါထီၣ်, တဘျီန့ၣ်တၢ်တဲဝဲဒၣ်, သရၣ်ကၠီထံန့ၣ်ကွၢ်ဃီၤလၢန့ၣ်လွံၢ်အီၤန့ၣ်, လီၤသံလီၤဝါဖးန့ၣ်လံဒီးလၢန့ၣ်, တစကံအါလၢ တဘျီန့ၣ် တၢ်တဲဝဲသရၣ်ကၠီထံလဲၤန့ၣ် ဟံးထီၣ်ဝဲထံအူထံပီန့ၣ် တပျဲၢ်အီလီၤဝဲတဂၤတကွံာ်တဂၤတကွံာ် ပျၢ်က့ၤန့ၢ်အမဲာ်ဖိနၢ်ဖိအဝံၤလီၤဒီး, အဝဲသ့ၣ်န့ၣ်နီၢ်သးကယီ, ကယီကယီတုၤလၢနီၢ်နီၢ်သးလီၤဒီး, ကွၢ်ဒီးတၢ်လီၢ်တၢ်ကျဲဖဲဟဲအိၣ်ဒီးဖဲစံးလီၤတၢ်, ဘၣ်သ့ၣ်ညါဘၣ်နၢ်ပၢၢ်ဘၣ်နီၣ်ဘၣ်လဲၣ်နၤဧၢ, တနီၤနီၤကွၢ်သးမဲာ်သၣ်ကျံၤကျါ ပှၤစုလီၤကၢ်ခီၣ်လီၤကၢ်တၢ်ဃိတၢ်ဃဲအီၣ်ဒီတဂၤ မ့မ့ၢ်လၢ ပကတဲမး အဝဲသ့ၣ်သၢအဒူၣ်န့ၣ် ကွၢ်သရၣ်ကၠီၤတ့ၢ်မဲာ်သၣ်ဖျီၣ်တၢ်အံၤခွါ ဖုဒ့ကၠီ တၢ်အံၤဒီး ဖီၣ်လီၤတၢ်အံၤတူၢ်ဘၣ် လီၤဘှံးလီၤတီၤလီၤဆီလၢပှၤလဲၤဖံးလဲၤမၤတၢ်နးလဲၣ်နၤ သရၣ်ကၠီၤတ့ၢ်နံၤအမုၢ်လံၤမုၢ်န့ၣ် သုန့ၣ်တလဲၤဖံးလဲၤမၤတၢ်နးဘၣ်. ဘၣ်ဆၣ်သနာ်က့န့ၣ် သုတၢ်ဒုးတၢ်ယၤသုတအိၣ်ဘၣ်ဟီ တဲဝဲဒၣ်. သုဘၣ်လီၤလၢတၢ်ဒုးပျီပူၤန့ၣ် တဂၤန့ၣ်အိၣ် ခံဝီဝီသၢဝီ သုဘၣ်လဲၤဒုးတၢ်အဝီအါအဃိန့ၣ် သုကခီၣ်ကစၢၢ်လီၤလီၤကၢ်ယံလီၤ တၢ်တဲအီၤ ခီၣ်ကစၢ်လဲၤလီၤကၢ် ဖးဘိကိးဒၣ်မနုၤလဲၣ် ဒုးဒီးတၢ်ဒုးတၢ်ယၤဖဲလဲၣ်တကျၢၤတဲဝဲဒၣ်. လဲၤပျုၤပူၤအီၤဒီး ဘၣ်ယၤမနုၤဒီး ထုးယသးခါလဲၣ်တၢ်တဘၣ်ယဘၣ်တဲဝဲဒၣ်. သရၣ်ကၠီၤတ့ၢ်တၢ်နမံမီၢ်တၢ်တခါန့ၣ် တၢ်ဒုးတၢ်ယၤတၢ်ဝဲန့ၣ်လီၤ. သုမ့ၢ်နၢ်ပၢၢ်ပၢနၢ်ပၢၢ်အဝံၤလီၤ. တဘျီဒီး အဝဲသ့ၣ်သၢအလုၢ်အန့ၣ် မီထီၣ်ကိးဒီး ခိၣ်ဒီး ထံၣ်လၢ နီၢ်ဖီဃ့နၤဧၢ, ဖးဘိကိးတဲအဖျီၣ်နၤ ဒ့မုၣ်, ဘၣ်ယၤပလဲၤဆှၢနၤဝံၤလံဒီး လၢဒူတဝီလၢ ပှၤသဒၢမုၣ်တဝီန့ၣ် ဖျီၣ်နၤ, တဲဘၣ်ဘၣ်နဟဲပၢၢ်ဒီးလၢပအိၣ်ဒီးလံ. နီၤ, မ့ၢ်ဘၣ်ဃးလၢ ဖးလၢထံဒီး ကၠီဝဲဒၣ် အဝဲဒၣ်ဖးတီသူအၢဒီး ဖီၣ်လီၤတၢ်ခွါထံ, ကၠီထံ, ဒ်အံၤဒီးပလဲၤဆှၢဝံၤလံဒီး နီၢ်ဖီဃ့အဟဲပၢၢ်ဒီးဖဲဖဲလဲၣ်နၤ. မ့မ့ၢ်လၢ ကၠီကလံၤမုၣ်န့ၣ် တဲအတၢ်နီတမံၤညါ ကွၢ်ဒၣ်နီၢ်ဖီဃ့မဲာ်သၣ်နံၤဒၣ်ကမူကမူအိၣ်လၢသးပူၤန့ၣ် တၢ်အဲၣ်တကိးဖီဖးလၢက့လီၤ. နမ့ၢ်မိၢ်လံ မိၢ်လံသူၣ်ဖှံသးဖှံဒီးတကၠိၢ်က့နၤဧၢ, ဟဲ သရၣ်ကၠီၤထံတဲအီၤကဲခွါ ပုၢ်ဒ့, ဒ်လဲၣ်ဒ်လဲၣ် တလိၣ်စးက့ၣ်တလိၣ်စးကိၣ်လၢၤတဂ့ၤ, တၢ်ဆၢကတီၢ်တအိၣ်လၢၤဘၣ် တၢ်ဘူးဒီဘူးလီၤလၢမုၢ်ကဝါထီၣ်လံ. ပကဘၣ်ထွဲထီၣ်က့ၤဖဲပှၤဒူပှၤတဝီဖျၢၣ်လၢအချ့လၢဆိလီၤ, မ့တမ့ၢ်အီၤဒီး ပထွဲတၢ်တန့ၢ်လၢၤဘၣ်. ကဲဖျီတခီတဝဲ, ပှၤတဘျီန့ၣ် အဝဲသ့ၣ်န့ၣ်ဖှဲးန့ၣ် တကၢဒီးခံန့ၣ် ဝံၤဒီးထၢဖှိၣ်မီၤဖိက့ၤန့ၣ် ထၢဖှိၣ်မီၤဖိန့ၣ် ကအ့ၣ်လီၤကျူကျူကျါကျါကျူကျူကျါန့ၣ်, ပှၤဒူပူၤတဝီပူၤန့ၣ် တၢ်အိၣ်မၤညၣ်ဝ့ၢ်ဖြါ, အိၣ်ဝဲဖဲသ့ၣ်သ့ၣ်ခီလီၢ်န့ၣ် ကံၣ်သီၣ်ပြီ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  ဖံယၤဖိကံၣ်တလၢထီၣ်က့ၤသဝီလီၤန့ၣ်, အဝဲထွဲထီၣ်လၢတၢ်ချၢနၤ, ထွဲထီၣ်တၢ်ချၢန့ၣ် ဒ်သိးတၢ်ကိးပူၤတကၠိ အဝဲထွဲထီၣ်အိၣ်လၢသ့ၣ်ကိးပူၤန့ၣ် အဝဲထွဲန့ၣ် တုၤလၢထွဲထီၣ်ဖဲသ့ၣ်ဖးဒိၣ်တခိၣ်န့ၣ်အချၢန့ၣ် အဝဲသ့ၣ်ကွၢ်လီၤဝဲသ့ၣ်ဖးဒိၣ်တခိၣ်န့ၣ် တပျံၤသ့ၣ်ဘၣ်နၤဧၢ, မ့ၢ်ဘၣ်ဖီၣ်ဃုာ်လၢပှၤကူပှၤကညီန့ၣ် ဘၣ်လွံၢ်ဂၤယဲၢ်ဂၤနၤဧၢ, သ့ၣ်ခိၣ်န့ၣ်ဒ်ပှၢ်အဖီန့ၣ် တၢ်တွဲဒၣ်နၢမူနီၢ်ဖဲညါ, ဘၣ်ဆၣ်သနာ်က့န့ၣ် ခါအိၣ်ညါဃ့ထးဒ့ ဖံသးကွၢ်တၢ်န့ၣ်အသံလီၤန့ၣ်, ဝ့ၢ်တဘျီန့ၣ် အဝဲသ့ၣ်ကွၢ်လီၤမုၢ်မးအံၤဖျီၣ်နၤ, ခွါထံ ဒ်အံၤမ့ၢ်ကၠီမ့ၢ်ကၠီ ပဟဲက့ၤပၢၢ်သ့ၣ်ဖးဒိၣ်တခိၣ်ကိးပူၤယလီၤ ပလဲၤဝဲလီၤကြီလၢကျဲဒ်လဲၣ်. တၢ်ဃဲမုၣ်ကမဲအဒူတဝီ ပှၤကိးမုၣ်ကမဲအဒူတဝီန့ၣ် သုသ့ၣ်ညါ, ပဟဲလီၤဖျီၣ်ဘၣ်, က့ၤဆိကမိၣ်ထံဃဲးဃဲး တၢ်သးမနၤကိးန့ၣ် သးတိၢ်တၢ်လၢပျုၤကုာ်လၢခိတက့ၢ် သးနီၣ်ဘၣ်တလၢၤဘၣ်, သးနီၣ်ဘၣ်တချုးလၢသးသးပ့ၤနီၣ်သးပှၤသးန့ၣ် ပထံၣ်တၢ်ပိာ်မုၣ်လွံၢ်အယၢ်န့ၣ် သုနီၣ်ဘၣ်ဒံးဧါ. နီၤ, ဒီးတၢ်ပှ့ၤမဲာ်မုၣ်လွံၢ်အန့ၣ်နီၣ်ဘၣ်မး, လၢတၢ်ဂ့ၢ်ဃိန့ၣ် ဒ်တခီတဲဝဲဒၣ်. တဘျီန့ၣ် အဝဲသ့ၣ်တဖှဲးန့ၣ် ထွဲထီၣ်ဃီဒီး ဟဲက့ၤဟဲက့ၤဖဲန့ၣ် တၢ်တွဲဃုခါနွံခါ, ကၠိဖိန့ၣ် သ့ၣ်ဖးဒိၣ်တခိၣ်န့ၣ် အကူၣ်လီၤသးညါ ကြီ ပူၤ ဟီၣ်ခိၣ်တရုၤမၤသးဖဲန့ၣ် တကးယံၤနၤ, ဝ့ၢ်ဝဲသ့ၣ်ကွၢ်လီၢ်ခံန့ၣ် သ့ၣ်ခိၣ်န့ၣ် ဃ့ထးဒ့န့ၣ် အကူၣ်လီၤဖဲန့ၣ် ပရူန့ၣ် တကွၢ်ဒီးအဂ့ၢ် သရၣ်ကၠီထံဒၣ်ကဲ, ဒ်လၢဝဲဒ်ဖျီတခီ, တဘျီန့ၣ် အဝဲသ့ၣ်သ့ၣ် တၢ်တဲဝဲဒၣ် ယဲၢ်ဂၤဃုဂၤနွံဂၤန့ၣ် ထွဲထီၣ်ခီဒီး ဟဲက့ၤဝဲဒၣ်န့ၣ်လီၤ. ကဲ, နီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီထံ, သရၣ်ကၠီထံအကူး 130 အကူးတကူးန့ၣ် ပကမၤပတုာ်ဖဲတစဲးဖိဒီးနၤနီၤ, တမ့ၢ်လၢ 131 ဘၣ်နီၤ, အကူး 130 နီၤ, တၢ်တကူးဒ်ပကမၤပတုာ်ဖဲတစဲးဖိဒီး, ခါဆူမဲာ်ညါန့ၣ် မ့ၢ်သရၣ်ကၠီထံန့ၣ် ကဘၣ်မၤက့ၤဝဲယလဲၣ်, မ့ၢ်ကဘၣ်က့ၤဆၢကဒီးဝဲနီၢ်ဖီဃ့ဧါ, မ့ၢ်ကဘၣ်မၤကဒီးယလဲၣ်, ကဘၣ်လဲၤတိၢ်နီၣ်ဒီးမနုၤလဲၣ်, တၢ်လၢတၢ်တဲတဖျၢၣ်ဒီး မ့ၢ်အိၣ်တၢ်ထီထဲလဲၣ်ဖုၣ်ထဲလဲၣ် တယာ်တဘၣ်ဘၣ် ဒီပုၢ်ဒီဝဲၢ်သ့ၣ်, ယကဲဒၣ်ပှၤတဲတၢ်ဖိတဂၤလီၤနၤနီၤ. အဃိန့ၣ် တၢ်မၤဒီးတၢ်တဲတၢ်မ့ၢ်လီၤတိၢ်လီၤတဲာ် ကမူကမၣ်လၢသရၣ်သမါ သးဘုၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. တၢ်မၤဒုဒီး အဲၣ်ဒိးတဲကဒီးစဲးဖိ အဃိန့ၣ် ဝံသးစူၤဘ့ၣ်လီၤတဲဒ်တဂ့ၤနၤနီၤ. ဘၣ်မနုၤဒၣ်ပှၤသံကွၢ်တၢ်ဘၣ်ဃးလၢဖုကဆီထံ, ဖုကဆီထံအဂ့ၢ်အကျိၤဒီး ပှၤနၤ တဲနသုလိၤလိၤတီတီလီၤနၤနီၤ. တၢ်ဘၣ်မနုၤဃိလဲၣ် ဖုဒ့အဝဲဒၣ် ကီၢ်ဃံလၤတဂၤဒီး ဆဲးကျိးတန့ၢ်ယဘၣ်ဒီး တထံၣ်ဆဲးကျိးယဘၣ် အိၣ်လၢကီၢ်ပယီၤန့ၣ်ဒီး တၢ်ဒုးတၢ်ယၤယဲန့ၣ် ဆဲးကျိးသးတန့ၢ်နီတကပၤပၤဘျီဒီး တၢ်တဲဒီးအဝဲဆၢန့ၣ်တသ့ယဘၣ်. အဃိဒီးယတတဲဘၣ်ယဘၣ် ဆၢမ့ၢ်တသ့ဘၣ်လီၤဒီးနၤနီၤ. အဃိန့ၣ် သုကဘၣ်နၢ်ပၢၢ် ယံာ်ထဲလဲၣ်မီထဲလဲၣ်တယာ်ဘၣ်ဘၣ်. လၢခံလၢလာ်ဒီး ဆၢတသ့တဘျီဘျီဒီး ကဆၢသ့တဘျီဘျီသ့နၤနီၤ. အဃိဒီးပကဘၣ်နၢ်ပၢၢ်ယံာ် ဒ်လဲၣ်ဒ်လဲၣ်ဒီး ဖုကဆီထံမ့ၢ်တလီၤဘၣ်ဆၣ်သနာ်က့န့ၣ် တၢ်တဲလၢအသီလၢအဂုၤအဂၤန့ၣ်အိၣ်ဒံး တလီၤဖျၢၣ်ဖျၢၣ်လီၤဖျၢၣ်ဖျၢၣ်လီၤနၤနီၤ. အဃိန့ၣ်ဒီး တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံ ပကမၤပတုာ်ဆိဘၣ်ယဲပှဲၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.